ကဲဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ, တနံၤညါပတိၢ်နီၣ်သးဒီး Karen Library သီဘျီလံ, ဒီပုၢ်ဒီဝဲၢ်မုၢ်ဂၤဖးတံၢ်, တနံၤညါအံၤန့ၣ် Karen Library ကတဲလီၤန့ၢ်က့ၤသုဘၣ်ဃးလၢ မိၤဆိဖးဒိၣ်ဖးကီၢ်သး, ဖးကီၢ်သး နီၣ်ဂံၢ်ဃိးကိးတကိးမးနီၤ. အဃိန့ၣ်နီၤ တမံၤမံၤဂ့ၤ ပတဲတဲကတဲထီလၢၤဘၣ်နီၤ, ကလဲၤကနၣ်ဝဲလၢတၢ်တဲတဘျီဖိ ပှၤတဘျီန့ၣ်နီၤ ဘၣ်ဃးလၢပှၤဒူဖိတဝီဖိနၤဒီး တဝီသူၣ်က့သးပှၢ်န့ၣ်နီၤဒီး ပကတဲမးနၤ လဲၤထီၣ်ကိးထီၣ်ဖဲတၢ်ကတီၢ်ထံးန့ၣ် ဃဲဃဲဃဲနီၤ. ဖးကီၢ်သးတဝီသးပှၢ်တဲဝဲကဲ အဝဲအံၤ တဲတမံၤဘၣ်တမံၤအီၤ အိၣ်ခိးဆိဘၣ်ဃးလၢသးပုၢ်ဒ့ဒီး သးပကတဲမးနီၤတခွါဒီး ဘိးထီၣ်ဘိးလီၤလၢကဲထီၣ်လံဧါဒီး တဲတဘၣ်လီၤက့ၤမးနၤ. တဘျီန့ၣ်နီၤ လူၤဆီလီၤဝဲအလီၢ်နၤဧၢ, ဘံၣ်ဘံၣ်ဘၢဘၢလီၤက့ၤလီၤနီၤ, မၤသးလၢသ့ၣ်ခံတနီၤ ဘၣ်နီၤနီၤလၢသ့ၣ်ကြၢ်ပူၤန့ၣ်တဲဝဲ, ဘၣ်နီၤနီၤဖဲတဝီဃီန့ၣ်နီၤ ဘၣ်ဃုာ်န့ၣ်လီၢ်လၢဘံၣ်ဘၢဘၢလီၤက့ၤလီၤတဲဝဲ. ပှၤမၤသးပကတဲမးနီၤ ဘၣ်ဃးလၢကဆီဖါဃးမဲဒ်န့ၣ် နကိးမးခရူခရူခရူနီၤ လီၤဂာ်တၢ်သူၣ်အ့န့သးအ့န့ဒ်န့ၣ်တဲဝဲ. ဖးကီၢ်သးန့ၣ်နီၤ တဲထီၣ်ဒူဖိတဝီန့ၣ် ကဲအိၣ်ခိးကွၢ်ကွၢ်သးပုၢ်ဒ့ဒီး သးတခွါအီၤ, နာ်က့သ့ၣ်န့ၣ် မဲထီၣ်န့ၣ် မၢအိၣ်ခိးဆိဖဲအစၢၤဖဲအံၤနၤဝဲ, သးကလဲၤထီၣ်ကွၢ်စုကွၢ်တဘျီဖိနၤဧၢ. ပှၤဝဲဒူဖိတဝီဒုး မ့ၢ်ဘၣ်တဲလၢအပုၢ်န့ၣ်နီၤ အဲၣ်ဘၣ်ဝဲဒၣ်ဖးကီၢ်သးလီၤယ့ၤ တၢ်ကဲဝဲတဝီသးပှၢ်ဒ်န့ၣ်နီၤ သူၣ်က့သးဝါန့ၣ်လီၤဒီး အိၣ်တဂၤခံဂၤနၤဧၢ, တဲထီၣ်ဝဲနၤဧၢ ဒီးပျီဒိၣ်ဖုကီၢ်သး, ကလဲၤထီၣ်ပိာ်နခံတဂၤက့ၤ အလါတလိၣ်ဘၣ်တလိၣ်ဘၣ် အိၣ်ခိးဖဲဟ့ၣ်ဘၣ်နီတမံၤဘၣ်. ဖးကီၢ်သးန့ၣ် ဝံထီၣ်ဝဲဒီးအထၢၣ်နီၤ ဒီးကျိဒီးဝၣ်န့ၣ်ဘျါ, အကျိအဝၣ်နီၤ တဘျီန့ၣ်ထီထီၣ်ဝဲ. တဘျီန့ၣ်နီၤ လဲၤဝဲကိးညီ ကိးညီကိးညီနီၤ ပှၤမၤသးတၢ်အုးဒ်န့ၣ် ဟဲလီၤတုၤလံဧါ တတုၤဒုးတဲတဘၣ်ဘၣ်နၤဧၢ, ကနၣ်ဝဲဒၣ်လၢပကတဲမးနီၤ ဘၣ်ဃးကဆီဒ်န့ၣ် ကိးပသူဒုကိးပတီၤဒုလီၤဂာ်မးဒ်သိးတၢ်သူၣ်ဒိၣ်သးဖျိးလီၤယလီၤဝဲ. ဖးကီၢ်သးလဲၤထီၣ်ဝဲဒၣ်ဖံးအဖိနၤ, တၢ်တသီၣ်သဲနီတမံၤဘၣ်နီၤ, ပှၤဒူဖိတဝီဖိဒီးအိၣ်လီၢ်ခံနၤဧၢ, ဒီးထံဒီးဆးဝဲနၤတဂၤတဂၤနၤ မ့ၢ်တဝီသးပှၢ်ကဲထီၣ်ဒ်လဲၣ်, လဲၤခီလီၤလိၤလိၤဖဲန့ၣ်လီၤမၢ်ဂၤတယၤတဘၣ်လဲၣ်နၤ. တဘျီန့ၣ်နီၤ ဘၣ်ဃးလၢပကတဲမးနၤ တဝီသးပှၢ်တခွါဒီးဖးဆၣ်ဝါဒီးအပုၢ်ဒ့နီၤတဂၤန့ၣ် ဟဲထီၣ်လံတဲဝဲ, ဟဲထီၣ်ဝဲဘူးထီၣ် ဘူးထီၣ်ဘူးထီၣ်နၤ. တဘျီန့ၣ်နီၤ အပှၤကွၢ်စုၣ်ဝဲပှၤဒူဖိတဝီသ့ၣ်တဖၣ်တထံၣ်နီတဂၤနီၤ တၢ်အိၣ်မးဘှ့ၣ်ယုာ်ဒီး တဲဝဲဒီးဟဲထီၣ်ကိးထီၣ်ဖဲတဝီကတီၢ်ထံးဒီး တထံၣ်ပှၤညီနီတဂၤဂၤတယၤတဘၣ်လဲၣ်နၤ. လူၤကွၢ်ကိၢ်လူၤကွၢ်ဃၢၤဝးဝးနၤဧၢ, ပှၤဒူဖိတဝီသ့ၣ်တဖၣ်န့ၣ် အိၣ်လၢသ့ၣ်ကျၢၤဝၣ်ကျၢၤနီၤ အိၣ်ခူသူၣ်ဝဲဘံၣ်ဘၢနီၤက့လီၤတဲဝဲ. တဘျီန့ၣ်လၢအကျါတဂၤအိၣ်သ့ၣ်ကြၢးဝဲနၤ ကိးအံၤထီၣ်ဝဲကလံၤကိးအံၤတဲဝဲ, ဒီးဖျီပိာ်ကျဲဆၣ်ဝါတဲဝဲ. တဘျီန့ၣ်နီၤ ဖးဆၣ်ဝါဒီးဖးပိာ်ကျဲန့ၣ်ကွၢ်လၢသ့ၣ်ခံန့ၣ်, ဒီးဖျီဖးထံၣ်သုတၢ်အံၤ တထံၣ်သုနီတဂၤနၤဧၢ, နကွၢ်ကွၢ်မဲာ်ထံမဲာ်မူနီၣ် ပှၤသ့ၣ်တဖၣ်အိၣ်ခူသူၣ်ဒံးဧါဒီး ပှၤဖးပိာ်ကျဲဒီးဖးဆၣ်ဝါနီၤ လူၤကွၢ်ဝဲကိၢ်ဃၢၤဝးဝးဝးနၤ ကဲဃဲၤဒီးယ့ၤတဲဝဲ, အိၣ်ခူသူၣ်ဝဲဖဲတၢ်ကတီၢ်ထံးနၤ ပှၤဧၢ မၤသးဘံၣ်ဘံၣ်ဘၢဘၢဒီးယ့ၤလီၤတဲဝဲ. တဘျီန့ၣ်ဖးဆၣ်ဝါန့ၣ် သံကွၢ်သံဒိးလီၤဝဲနၤဧၢ, ဒီးသးတခွါကီၢ်သးတဝီသးပှၢ်မး, တဲတဘၣ်ဝဲ လဲၤထီၣ်လိၤလိၤဖဲန့ၣ်နၤ ကဆီဒုးနကနၣ်ဝဲဒၣ်အကလုၢ်ကိးပသူလဲၤလိၤလီၤနၤဧၢ, တဝီသးပှၢ်ဖးဆၣ်ဝါ တဝီသးပှၢ်ဖးကီၢ်သးဂၤကဲထီၣ်သးဒ်လဲၣ် တဲတဘၣ်ဝဲနၤ လဲၤထီၣ်ဖဲလိၤလိၤဒီးလီၤမၢ်တဲဝဲ. အပှၤတဘျီန့ၣ်နီၤ ဘၣ်ဃးလၢဖးပိာ်ကျဲန့ၣ်နီၤ အဲၣ်ဘၣ်ဝဲတဝီသးပှၢ်ဖးကီၢ်သးဒ်သိးကစၢ်ကၠီတဂၤဒီးယ့ၤလီၤ, ဘၣ်ဒိဘၣ်ထံးတၢ်သူကွၢ်နာ်က့သ့ၣ်နၤဧၢ, ဟူထီၣ်ဒီးသ့ၣ်ဘ့ၣ်ဝၣ်ဘ့ၣ်နၤ တယီတီၢ်တံၢ်ဒီးယ့ၤလီၤတဲဝဲ. အပှၤကဲထီၣ်ဝဲလဲၣ်နၤကၠီတဲဝဲ ကဲလဲၤထီၣ်ကွၢ်က့ၤတဝီသးပှၢ်ဖးကီၢ်သးဒ်တဲဝဲ. တဲထီၣ်ဝဲပှၤဒူဖိတဝီနီၤ အိၣ်ခိးဖဲန့ၣ်တဲဝဲ, ပှၤတဘျီလဲၤထီၣ်လဲၤထီၣ်ဒီးနၤ ပှၤလူလီၢ်ခံန့ၣ်နၤတဲဝဲ ကဆီကလုၢ်ဒီး ပကတဲမးနီၤ တၢ်အုးကလုၢ်န့ၣ်သီၣ်လံနၤ, ပှၤဒီးသီၣ်တၢ်ဖံးအါဖိနၤ ဖးကီၢ်သးန့ၣ်ကျိန့ၣ်ပာ်အိၣ်ထီၣ်တဲဝဲ. ဒီးဖးကီၢ်သးကျိန့ၣ်ပာ်အိၣ်လီၤန့ၣ်နီၤ ကွၢ်လီၤကၠိဝဲဒၣ်လူလီၢ်ခံန့ၣ် တဲထီၣ်က့ၤတဝီသးပှၢ်ဒ်လဲၣ်န့ၣ်, တဝီသးပှၢ်နီၤ တဲထီၣ်ဝဲပှၤဒူဖိတဝီဝဲဒ်လဲၣ်နၤ. တိ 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 ဖိသ့ၣ်လံၤသ့ၣ်ဧၢ, တိ တိ တိနၤ. လၢဖိသ့ၣ်လံၤသ့ၣ်ဧၢ တိ တိလီၤန့ၣ် ဖးကီၢ်သးနီၤ ကလုၢ်သီၣ်န့ၣ်လီၤန့ၣ် ဖးဆၣ်ဝါဒီး ဖးပိာ်ကျဲန့ၣ် ဖါတံၢ်ဧၢ ကဲပှၤဒူဖိတဝီ ထီၣ်လီၤထီၣ်လီၤဝဲ. ပှၤတဘျီန့ၣ်နီၤ ညိလီၤမးသ့ၣ်က့ၤဝၣ်က့ၤ ကၠီကၠီကၠီနၤဧၢ, အိၣ်ခူသူၣ်ဝဲသ့ၣ်ကျၢၤဝၣ်ကျၢၤတပီၤကျါသ့ၣ်တဖၣ်န့ၣ်နီၤ ဂဲၤထၢၣ်မးကျီကျီကျါကျါနၤ. တဘျီန့ၣ်နီၤ ထိၣ်လီၤခိၣ်လိၤလိၤ ပကတဲမးနၤ ဖးကီၢ်သးကလုၢ်သီၣ်န့ၣ်ဖျိးလီၤဝဲ. လဲၤထီၣ်စံၣ်မး တီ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 နၤ ပှၤ ပြံဒုဘၣ်နၤဧၢနီၤ သၢဂၤလွံၢ်ဂၤနၤ ထိနုထိနၢဝဲလဲၣ်. ပှၤဖးဃးမဲခွဲးဖျိးတဘိးဝဲနၤဧၢ, ညိထီၣ်ဝဲဖးဃးမဲပျိၢ်န့ၣ်တဲဝဲ. ပှၤအ့ၣ်ဝဲဖးဃးမဲနၢ်ကုန့ၣ် ပှၤလီၤဝဲဖးဃးမဲန့ၣ်နၤ ပှၤ တဘျီဖးကီၢ်သးန့ၣ် ဆဲးထီၣ်ခီခါ ခးဘၣ်လဲၤလိၤတဘၣ်နီတမံၤတဲဝဲ. လီၤဂာ်လၢအကျိၤအကျဲနီၤ တၢ်တကဲထီၣ်နီတမံၤတဲဝဲ. တဘျီန့ၣ်ဒီး ပှၤဒူဖိတဝီဖိသ့ၣ်တဖၣ်ဒီးလဲၤထီၣ်တုၤဘျီန့ၣ်နၤ, ခါ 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 တိၢ်နၢ်တဂ့ၤ သးကဆီဘၣ်ဒိဒံးဒီး တဲတဘၣ်လီၤ. ပှၤအိၣ်လၢဖးဃးမဲပျိခိၣ်ဒ်န့ၣ်လီၤန့ၣ် ဖးဃးမဲတၢ်ရူးထီၣ်သးလဲၤလိာ်နၤသ့ၣ်တလီၤတဲာ်ဘၣ်ဝဲ. ပှၤစုမ့ၢ်ထီခီမ့ၢ်ထီဟဲနီၤ ကၠိတအံၤဃာ်ဝဲကဆီဘ့ၣ်န့ၣ်နၤဧၢ, ပှၤကျၢၤမုၢ်စုဒီးယ့ၢ်လီၤ အိၣ်ဝဲကဆီလိၤန့ၣ်ဝဲ. တဘျီန့ၣ်နီၤ အဂၤအါလီၤဝဲတံၢ်ဝဲန့ၣ် မၤသးမုၢ်တဂၤဟးလီၤလံမူနီၢ်လံတဝဲ. တဘျီန့ၣ်နီၤ ပှၤဒူဝဲကွံာ်ဒီးဘီခးဒီးပျၢ်ခးဒီးကျိခးဒီးတီပျိနၤဧၢ, အဂၤအါနၤဧၢ ပှၤတရီကဒံတရီကဒါနၤ, ဒီးဖးဃးမဲနီၤ ဝံၣ်ကဒံဝံၣ်ဒၣ်ဒီးကမျူၤန့ၣ် ဘၣ်ဖဲကိးကၢခံန့ၣ် ဖီကလါနၤဧၢ. ဝံၤလီၤဖဲန့ၣ် ပရူးနၤ တဖိဝဲညီဝဲဆဲးဒီးဘီဝဲခးဒီးကျိနၤဧၢ, ပှၤဝဲတံၢ်ဃာ်ဝဲဆွးနၤဧၢ, ဘၣ်ဃးလၢဖးကီသးန့ၣ် ကွၢ်ဃီၤဝဲဖးဃးမဲန့ၣ် ကဲ ဃးမဲ အိၣ်ဖဲန့ၣ်ကဲလံနီၤ ပကမၤသံက့ၤဒံး တဘၣ်ဆူးတဘၣ်ဆဲးနၤလီၤဘၣ်နၤဧၢ, နလီၤဘှံးလီၤတီၤလၢာ်လံနီၤ အိၣ်ဘှံးအိၣ်သါဖဲန့ၣ်နၤ. ပှၤဖးဃးမဲန့ၣ်နၤဧၢ ကနၣ်ဝဲဖးကီသးကလုၢ်နီၤနီၤ ပတုာ်မၤကရူၢ်တဝဲ, အိၣ်လၢကစၢ်ကျိၤကစၢ်ကျါလီၤ သနာ်က့ကျ့ဝဲဒၣ်တၢ်အုးဒုန့ၣ် မဲာ်သီၣ်မၤဟ့ညီဒီးယ့ၢ်လီၤတဝဲ. ပှၤလဲၤညိလၢဝဲအိၣ်ဝဲဆဲးဒီးဘီ ညိလၢဝဲအိၣ်ဝဲက့ၤဝဲဆဲးဒီးဘီနၤဧၢ, ဝဲခးဒီးကျိတဝဲ. ပှၤကနၣ်ဝဲတလိၤညါလီၤယ့ၢ်လီၤဘၣ်နၤ တဘျီန့ၣ်နီၤ စံၣ်ဒုစံၣ်တလိၤလီၤတဝဲ, က့ၤဒီးစံၣ်ဖဲပှၤသ့သ့ခိၣ်ဆၢအါမးတၢ်လီၢ်တီၤန့ၣ်နီၤ ပှၤမၤသးဒ်သိးပှၤဃုလီၢ်လံၤန့ၣ်တဝဲ. ဖးကီသးန့ၣ်တဲဝဲတရီတရီတရီ ပျၢ်ပူၤတဂ့ၤ ပျၢ်ပူၤတဂ့ၤ တၢ်သ့ၣ်တဖၣ်နၤဧၢ တုၤလၢနပျၢ်မဲပူၤတၢ်ဆါမဲဘျါဒုအၢန့ၣ်အလီၢ်တဂ့ၤနၤဧၢ. ပှၤလူၤမးအၢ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 နၤ ပှၤဒီးဃုတၢ်ပျီန့ၣ်န့ၣ်နီၤ, ပှၤတရီကဒံတရီကဒါဒီးဝဲဆူးဒီးဝဲဆဲးဒီးဝဲကွံာ်ဒီးဝဲတီၢ်ဒီးဝဲခးန့ၣ် တၢ်ဖံးယၤဖိနီၤ က့ၤသံက့ၤဝဲလၢဃုာ်ဒီခိၣ်န့ၣ်နီၤ ပှၤပြံဒုဝဲနၤဧၢတဝဲ, သံနာ်က့သ့ၣ်အံၤဒီးအမဲမဲာ်သီၣ်မၤဘှဲၣ်ကဒဲတဝဲ. ပှၤဖးကီသးန့ၣ်လီၤ ဘိညီလီၤယ့ၢ်နၤ ကဲကဲကဲ အိၣ်ဘှံးအိၣ်ဘှံးသံမူနီၢ်လံ သုလဲၤကွၢ်ကွၢ်တဘျီဖိတဝဲ. ပှၤလဲၤခွဲးကဒံလဲၤခွဲးကဒါနီၤ ဆီၣ်ဝဲဒၣ်သးနါပှၢ်ဒီးဘီန့ၣ်နၤဧၢ မၤဟူးဝဲနာ်က့သ့ၣ်န့ၣ် အတၢ်တဟူးလီၤဘၣ် အတၢ်သံမူနီၢ်လီၤတဝဲ. ပှၤတဘျီန့ၣ်နီၤ ဆ့ၣ်နီၤအိၣ်ဘှံးအိၣ်သါဝဲဖဲ တၢ်အုးသံတဒုန့ၣ်နီၤ ကတီၢ်ထံးန့ၣ်ဃဲဃဲနၤ, မၤကဲထီၣ်ပၠးဒီးမ့ၣ်အူန့ၣ်နီၤ ဘျုးလီၤဝဲသ့ၣ်မုၢ်ဃိဝါလီၤန့ၣ် နၤဘၣ်မုၢ်ဟါဒ်န့ၣ်ဘၣ် မၤကဲမ့ၣ်အူလီၤတဝဲ. ကွၢ်ကၠိခိၣ်ဃၢၤဝါဝါဒ်သိးမုၢ်ဆါဂီၤဒီးယ့ၢ်လီၤနီၤ မ့ၣ်အူကဲဒိၣ်န့ၣ်န့ၣ်တဝဲ. ပှၤတဘျီန့ၣ် ဖးကီသးန့ၣ် လူၤစၢ်ကွၢ်ကယီ ကယီကယီနီၤ, ပှၤပှၤစးလၢသးကဲမီၤဆိနီၤ ညၣ်ဘီၣ်ဂၤတုၤလၢခဲအံၤ တၢ်အုးတကလုာ်ယဒိၣ်ထဲထဲန့ၣ် ထံၣ်ဘၣ်နီတဘျီဘၣ်နီၤ တၢ်အိၣ်မူဝံၤ လီၤလိၤဝဲပှၤကညီအဂၤ 10 ဆံဘျဲၣ်န့ၣ်တဝဲ. ပှၤပှၤကညီလၢကဘၣ်မ့ၢ်ပှၤကညီလၢ ဘၣ်ဒုၣ်ဘၣ်ဒ့နီၤ ဒ်သိးပှဲၤဂံၢ်ပှဲၤဘါသ့ၣ်တဖၣ်န့ၣ်လီၤတဝဲ. ပှၤတဘျီန့ၣ်နီၤ ဘၣ်နီၤနီၤနၤ မၤဘိတဘူၣ်ဒီးယဘၣ်အိၣ်လၢယံၤဒီးယလီၤနီၤ. ခဲန့ၣ်ဖးကီသးတဝဲကဲအဝဲမၤတဘၣ်ဘၣ် ပကဘၣ်ခူၣ်လီၤက့ၤလီၤမ့ၢ်နီၤ မ့ၢ်ဒွဲၣ်ဒုးဘၣ်ဒီး မၤသးတၢ်ဆၢကတီၢ်လၢပဂီၢ်တအိၣ်ဘၣ်မ့ၢ်နီၤ အဂၤအါခူၣ်လီၤန့ၣ် ဃုာ်ကတီၢ်ထံးတၢ်ပူၤလၢပကတဲမးနၤ ဟီၣ်ခိၣ်ကပၢၤကပၢၤတဝဲ. တဘျီန့ၣ်နီၤ ကျီန့ၢ်ဝဲဘီကဆူသ့ၣ်ပျိဝၣ်ပျိနီၤ မၤသးလၢပူၤတအိၣ်သ့ၣ်တဖၣ်တဝဲ. ဃုန့ၢ်ဝဲခိၣ်လၢကပၢၤန့ၣ် နမၤကဲထီၣ်ဝဲမုၢ်မ့ၢ်ခံပူၤအသၢပူၤအနၤ ကပီၤကပြံလီၤဆီဒီးမုၢ်ဆါဂီၤဒီးယဝဲတဝဲ. တဘျီန့ၣ်နီၤ ခိၣ်လံ နခိၣ်ယၤခိၣ်နၤခိၣ်ယၤခိၣ်နၤ ပှၤတဖံးယၤပူၤနၤ ဖဲကြီဝဲတၢ်အုးဖးဒိၣ်ဒုန့ၣ်နီၤ ကဲ တဝံၤလီၤ တဝံၤလီၤတဝဲ. တ့လီၤသးဘၣ်နၢ်ဘၣ်နၢ်နီၤ ပှၤတဘျီန့ၣ်တဝံၤလီၤ တဲဝဲတဝံၤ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 နီၤ တၢ်အုးဝဲတၢ်ပူၤလီၤန့ၣ် ပိရံၣ်လီၤဝဲတၢ်ပူၤလီၤန့ၣ်တဝဲ. ဝးဘံၣ်ဝးဘၢလီၤဝဲနီၤ မူးမူးနီၢ်နီၢ်နၤ ယီၢ်တအံၤလီၤပၠးတဟီၣ်ခိၣ်န့ၣ် မၤနီၣ်မၤဃါမူးမူးနီၢ်နီၢ်နီၤ. တဘျီန့ၣ်နၤ တ့လီၤသးဘၣ်နၢ်ဘၣ်နၢ်နီၤ ဟဲက့ၤဝဲလၢတဝီဃၢၤတဝဲ. ပှၤဖးဃးမဲဒုနၤ ထိလီၤခိၣ်လၢပှၤမဲာ်ညါန့ၣ်နီၤ ကိးမးကိးဂီၤဂီၤနၤ က့ၤလီၤတုၤဝဲတဝီကတီၢ်ထံးလီၤန့ၣ် ဒ်သိးဖးဃးမဲနီၤ လီၢ်ကျဲညီနုၢ်နီၤ ဒ်သိး ဖးကီၢ်သးဖးတံၢ်တဂၤနီၤ ဒ်သိးပကတဲမးနၤ ကွၢ်ညီနုၢ်ဝဲအသိးတဝဲ က့ၤလီၤဝဲအလီၢ်တဝဲ. တဘျီဖးကီၢ်သးန့ၣ် က့ၤလီၤပိာ်ဝဲဒၣ်ပကတဲမးနီၤ ဖးဃးမဲအခံန့ၣ် တဲထီၣ်ဝဲပှၤဒူဖိတဝီန့ၣ် ကဲအဝဲဒီးမၤတဘၣ်ဘၣ်နီၤ က့ၤအိၣ်ဘှံးအိၣ်သါက့ၤနီၤ လၢတဂၤကစၢ်လီၢ်တဂၤကစၢ်ကျဲလီၤနီၤ. ဖးကီၢ်သးန့ၣ်နီၤ ဒီးအခွါဖးဆၣ်ဝါဒီးပုၢ်ဒ့ဖးဘီကျဲန့ၣ် က့ၤလီၤဆှၢဝဲဖးဃးမဲတၢ်ဝဲ အမုၢ်ဂၤဖးတံၢ်နီၤ ကွၢ်ဝဲအလီၢ်လီၤန့ၣ် ကဲမုၢ်ဂၤဖးတံၢ်ဧၢ အက့ၤဆှၢက့ၤဖးဃးမဲတုၤလံအီၤတဝဲ. ကွၢ်ဝဲဒၣ်လၢဖးဃးမဲပကတဲမးနီၤ အပျိန့ၣ် အိၣ်ဒီးတၢ်အုးဒ်န့ၣ် ကၠိမ့ၢ်ခီၣ်မ့ၢ်အလီၢ်လီၤယ့ၣ်တဝဲ. ဒီးဖျီဝဲဒၣ်ဖိဒိၣ် ဒီးဖးဃးမဲတဒုဒီးဘၣ်ဒီးကျိဒီး ကျိပိၢ်ဝၣ်ပိၢ်တဘၢဘၢအံၤ တမ့ၢ်ဘၣ်နီၤ ဖးကီၢ်သးန့ၣ် စ့ပၠးဝဲနီၤ တချုးလၢတၢ်ကဲထီၣ်သးဒံးဘၣ်န့ၣ် ဖးဃးမဲန့ၣ် အိၣ်ခိးဆိပာ်စၢၤတၢ်လၢကျဲတဝဲ. ဒ်သိးပကတဲမးနီၤ အ့ၣ်လိာ်သးခွဲးလိာ်သးဒီး တၢ်အုးဒ်န့ၣ်မးနီၤ တၢ်အုးဒ်န့ၣ်ပှၤဒိၣ်ဒီးဒိၣ်မုၢ်ဂၤထီဒီးထီနၤပြံဒုဘၣ်. ကၠိမ့ၢ်ခီၣ်မ့ၢ်ကွၢ်နၤတထံၣ်ဒုဘၣ်ဒီး ညါလီၤကရဲမးဒီးယ့ၣ်လီၤ. ကနဲကဆီဘၣ်န့ၣ်နၤ ဘ့ၣ်တီၢ်နီၣ်ဒိၣ်လံနီၤ တုၤလၢသွံၣ်လီၤပှီၤယံၤဒုဒု ပှၤတဘျီန့ၣ်နီၤ ဘၣ်ဃးလၢဖးကီၢ်သးနီၤ အမါဖါတံၢ်မုၢ်ဂၤန့ၣ် အပှၤဖိဒိၣ်ဒၣ်အံၤ တနၤညါမ့ၢ်ဖဲကဆီတၢ်လီၢ်တၢ်ကျဲတီၤပှၤဒီး အသံလံဖါတံၢ်ဧၢ တၢ်အုးဒုန့ၣ် အ့ သံလီၤ မ့ၢ်သံဒုဂ့ၤဝဲဖိဒိၣ် မ့ၢ်တသံဘၣ်ဒု မ့ၢ်ဝဲတဝီကတီၢ်ထံးဘူၣ်ဝဲလဲၣ်နၤဧၢ ဘၣ်ကိၢ်ဘၣ်ဂီၤလၢဂ့ၤ ဆိကမိၣ်ဆိကမးတၢ်နီတမံၤလၢဂ့ၤမုၢ်ဂၤ ကဲမုၢ်ဂၤ တဲတမံၤဘၣ်တမံၤနီၤဒီး လီၤဘှံးလီၤတီၤဒီး ပကတဲမးနၤ က့ၤအိၣ်ဘှံးအိၣ်သါက့ၤလီၤတဝဲ ဖးကီၢ်သးဒီး ပကတဲမးနီၤ ဖးဆါဝါဒီး အပုၢ်ဒ့ဖးပီၤကျဲန့ၣ်တဝဲ ထိၣ်လီၤခိၣ်လိၤလိၤနီၤလၢ တဂၤကစၢ်အံၤကစၢ်ဃီန့ၣ် တီၢ်ပြါသးန့ၣ်လီၤတဝဲ ပှၤတဘျီန့ၣ်နီၤ တနံၤဘၣ်တနံၤ တသီဘၣ်တသီနီၤ ပှၤဖးကီၢ်သးမါတဂၤဒု ဒ်လဲၣ်ဃီလဲၣ်တဲတဘၣ်ဘၣ် ပှၤဘၣ်နီၤနီၤအိၣ်ဒီးသွံၣ်ဒီးထံဒီးတၢ်ဆူးတၢ်ဆါအိၣ်ဒီးက့ၤတဝဲ စးထီၣ်ဆိးက့ၤထီၣ်လံ တဘျီန့ၣ်နီၤ ဟိၣ်လီၤဃဲၤလီၤလီၤသံလီၤဝါနၤဧၢတဝဲ ပှၤတဘျီန့ၣ်နီၤ တသီဘၣ်တသီ တသီဘၣ်တသီနၤ ကူစါယါဘျါနီၤ ဒ်သိးသရၣ်ဒိၣ်သမါထီဘၣ်နီၤနီၤဒီး ဟဲပံအီၣ်တၢ်လီၢ်တၢ်ကျဲဖဲဖးကီၢ်သးတဝီဒီးအိၣ်ဒီးက့ၤ ဟ့ၣ်စုနဲၣ်ကျဲဝဲနီၤ ဟ့ၣ်ကူၣ်ဟ့ၣ်ဖးဝဲ ဘၣ်ဃးလၢသ့ၣ်ဂံၢ်ဝၣ်ကဲနီၤ ချီဝဲနၤဧၢ သ့ၣ်ဒိးဝၣ်ဒိးနီၤ ဘၣ်ဃးလၢဂ့ၤကသံၣ်တဖၣ်န့ၣ် ကူစါယါဘျါန့ၣ်ကသံၣ်န့ၣ် တန့ၢ်ဘၣ်တန့ၢ်ဘၣ်လီၤနီၤ. ဒီးအဖိမုၣ်နီၢ်ဖီတဂၤနၤ မံနီၢ်မုၣ်မ့ၢ်နီၤ နီၢ်မုၣ်တဂၤနၤ ပှၤမံဘျဲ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 နၤဧၢ ကွၢ်ဃီၤဝဲပၢ်န့ၣ်နၤ ပှၤပၢ်ဧၢ ဒီးမိၢ်မိၢ်တဂၤဒ်လဲၣ်ဃီလဲၣ် တၢ်တနွံညါဒီးကွၢ်မးလီၤ ဃဲၤမးလီၤသံလီၤဝါလီၤယ့ၣ်လီၤနၤ ပှၤတဲတဘၣ်လီၤယ့ၣ်ဘၣ် နၤဖိမုၣ်နီၤ အဝဲနမိၢ်တဂၤကဲထီၣ်သးဒ်လဲၣ် ထံၣ်ယၤမးတဘၣ်ဘၣ်နၤ အဝဲဒီးမၤတဘၣ်ဘၣ် ဒ်သိးပှၤသူၣ်က့သးပှၢ်တဲဝဲအသိးလီၤ သ့ပှၢ်ဒီးသ့ဃ့ ဝၣ်ပှၢ်ဒီးဝၣ်ဃ့လီၤ ဖိမုၣ်နီၤ အိၣ်လီၢ်ခံဒီးမိၢ်မိၢ်ပၢ်ပၢ်မ့ၢ်တအိၣ်လၢၤဘၣ်ဒီး အိၣ်က့ၤလၢအဂ့ၤလၢအဝါ နမုၢ်ဂၤဖါတံၢ်မ့ၢ်အိၣ်မ့ၢ်တဲနၤဒီးကနၣ်အီၤက့ၤ ဟးနၢ်စံၣ်နၢ်စူၤရီတဂ့ၤ ပှၤတဘျီန့ၣ်နီၤ ဘၣ်ဃးလၢပကတဲမးနၤ နီၢ်မုၣ်တဂၤနီၤ ဖးကီၢ်သးဖိမုၣ်န့ၣ် မ့ၢ်ထံၣ်လီၤမးတဘိတဘိနီၤ ပှၤမ့ၢ်ဘၣ်တဲလၢအပုၢ်န့ၣ်နၤဧၢ သူၣ်ဆံးသးတဘျီန့ၣ်နီၤ နီၢ်ချၢၣ်ဖီနီၤလၢလီၢ်မံန့ၣ်နီၤ ကိးယၤခဲခဲခဲနီၤ ပှၤဂဲၤထီၣ်ဆ့ၣ်နီၤဝဲဃဲဃဲတဝဲ ပှၤနၤတဂၤကၠီတဲကွၢ်နဖိမုၣ်ဒံးတဂ့ၤ နီၢ်ပိာ်မုၣ်ပိာ်မၢၤဒီပုၢ်ဝဲၢ်တအိၣ်တဂၤလီၤဒီး ကစၢ်ဒီးသူၣ်ဆံးသးဆံးနီၤက့ၤ အဝဲန့ၣ်မ့ၢ်လဲၣ်နၤ ပှၤမုၣ်ပှၢ်အဝဲဒီးအဲၣ်ဒိးတဲပလီၢ်ကၠိဘၣ်ကၠီမ့ၢ်နီၤ သနာ်က့နၤဧၢ တၢ်လီၢ်ပှၤကညီအံၤနၤဧၢ သ့ပှၢ်သ့ၣ်ဃ့ ဝၣ်ပှၢ်ဝၣ်ဃ့ တၢ်သံန့ၣ်တပူၤနီတဂၤအီၤမ့ၢ်နီၤ သနာ်က့နမၤတဘၣ်လီၤယ့ၢ်ဘၣ် တချုးလၢပ မဲာ်ဘံၣ်ခီၣ်ညိၣ် တချုးလၢပမူၤသ့ၣ်သူၣ်ဝၣ်သၣ်ဒံးဘၣ်န့ၣ် အဲၣ်ဒိးတဲအီၤဒ်လီၤ ပိာ်မုၣ်နီၢ်ပၢ်တဲဘၣ်ကိၢ်ဘၣ်ဂီၤ ဆိကမိၣ်ဆိကမးတၢ်နီတမံၤတဂ့ၤ ပှၤတဘျီန့ၣ်နီၤ ဘၣ်ဃးလၢဖးဆါဝါဒီးအမါဒီး ပကတဲမးနၤ ဖးပီၤကျဲန့ၣ်ဟဲလံ ဘူးထီၣ် ဘူးထီၣ် ဘူးထီၣ်နၤ ဒီးပျီၢ်ခွါဒၣ်အံၤ ပှၤတဲတဘၣ်လီၤယ့ၢ်ဘၣ် တနံၤညါနၤ နခွါမုၣ်ဂၤနၤန့ၣ်အလီၢ်တစဲးဝဲန့ၣ်နၤဧၢ တဘျီန့ၣ် နခွါမုၣ်န့ၣ်နီၤဒီး ဆ့ၣ်နီၤဝဲဃၢၤန့ၣ် ဃဲစံၣ်အီၤဘ့ၣ်အီၤလီၤက့ၤ ဒီးပျီၢ်ခွါမုၣ်ချၢၣ်ဖီဒၣ်အံၤ ကိညါနီၢ်ကဲယၤဒီး ပှၤတဲဘၣ်လီၤယ့ၢ်ဘၣ်နၤ ပှၤတဲတကိးနၤနီၤ ပှဲၤဒီးတၢ်သူၣ်အုးသးအုးဒီးသူၣ်မုာ်သးမုာ်ဘၣ် ပှၤဒူပှီတဝီသ့ၣ်ညါဝဲလၢတဝီသးပှၢ်မါန့ၣ်နီၤ တၢ်ဆါထီရီၤနၤဧၢ ဒီဒီနံၤတကိညါနီၢ်ကဲဘၣ်တဝဲ ပှၤဟဲအိၣ်တကိးဒီးဝဲဟ့ၣ်ဂံၢ်ဘါအီၤန့ၣ်မ့ၢ်နီၤ ပှၤသနာ်က့ဖံအိၣ်တဂၤနၤဧၢတဝဲ ဖံတဂၤန့ၣ်နၤ ပှၤမၤအီၣ်ဘၣ်အဘျုးကိးညါ ကိးညါနီၤ ဟဲဒီးဘီနီၣ်ထီၣ်တဘိတဝဲ ဟဲဝဲဘူးထီၣ် ဘူးထီၣ် ဘူးထီၣ်လီၤန့ၣ်နီၤ ကွၢ်ဃီၤဝဲလိၤလိၤ ဖဲပကတဲမးနၤ ဖးကီၢ်သးအိၣ်န့ၣ်နၤ ဒီးပျီၢ်ဖံလံ ဖံဟဲထီၣ်ထီၣ်ဖံအ့ၣ် ဘၣ်ပိာ်ဒီးယ့ၢ်လီၤနၤ ဖံသးပှၢ်လဲၤထီၣ်ဆ့ၣ်နီၤဝဲန့ၣ် ဃဲ ဃဲ ဃဲနီၤ ပှၤတဘျီန့ၣ်နီၤ ဆ့ၣ်နီၤဝဲန့ၣ်ဃဲ ကဲ ဝဲဒၣ်ဖံလံၤဖးကီၢ်သး ဖံကတဲနၤကဲဝဲမ့ၢ်နီၤ ဖံလံၤမုၣ်အံၤဖံကွၢ်ဃဲ ဃဲန့ၣ်နီၤ ပှၤ အဝဲဒုးလိၣ်ဘၣ်ဝဲဘၣ်ဃးလၢကသံၣ်ဖးဒိၣ်တခိၣ်ဒုးနဘၣ်ဃုဘၣ်ကီကဲဖိ တအိၣ်ကြီတၢ်လီၢ်ကီတီၤဒဲးဝဲမ့ၢ်နီၤ ပှၤဖံတဲပျးဝဲဘျးဝဲကသံၣ်မနုၤလဲၣ် ဒီးသုသူၣ်က့သးပှၢ်ဒုးတၢ်လဲၤခီဖျိလီၤမ့ၢ်နီၤ ကသံၣ်တခိၣ်ဒုးဖံမ့ၢ်တဲလၢတၢ်တဲန့ၣ် ကဲနၤကသံၣ်လၢာ်သွံၣ် လၢာ်သွံၣ်ဒီးကလီၤဂီၤကလီၤဝါန့ၣ်နီၤ နကျဲန့ၢ်အီၤန့ၣ်ယီဃုာ်န့ၣ် ဒုးအီၣ်အီၤနီၤ နီၢ်ခံသီသၢသီန့ၣ် သးလံၤမုၣ်ကိညါလီၤလီၤ. တၢ်လၢလၢာ်သွံၣ်နီၤ အိၣ်တၢ်လီၢ်တၢ်ကျဲလၢကစၢၢ်ဒိၣ်ကလိသွါနီၤ ဒ်သိးကစၢၢ်ဖးဒိၣ်ကဆိ ဒ်သိးလ့ဖးဒိၣ်ကဆိ တၢ်သ့ၣ်တဖၣ်ဘၣ်ဃးလၢလါဒိၣ်လါထီန့ၣ် အဝဲအိၣ်ဒီးပကတဲမးနီၤ အလုၢ်အလၢ်ဟဲဒ်သိးပှၤပိာ်မုၣ်အလုၢ်အလၢ်ဟဲလီၤမးနီၤ. တၢ်သ့ၣ်တဖၣ်န့ၣ်မ့ၢ်ထံၣ်အီၤန့ၣ်ဂ့ၤဖံလံၤ ပှၤတဘျီန့ၣ်နီၤ ဖးကီၢ်သးကနၣ်ယၤကီယၤကီနၤ အပှၤလၢာ်သွံၣ်ဒုးတထံၣ်ဘၣ်နီတဘျီလဲၣ်ဖံတဝဲ. တၢ်သ့ၣ်မးထံၣ်ဘၣ် ကသံၣ်ဖးဒိၣ်ဒီးတကိညါအံၤ နမ့ၢ်ထံၣ်န့ၣ် မ့မ့ၢ်သးလံၤမုၣ်ဒုးဘျါတဘျီဃီလီၤမၢ်နီၤ, တၢ်လံၤခွါတဝီသးပှၢ်တဲဝဲ ပှၤတဘျီန့ၣ်နီၤ ဘၣ်ဃးလၢမီၤဆိပကတဲဘၣ်နီၤ ဖးဖီကျဲန့ၣ်နီၤ နၢ်ဟူဘှါဝဲဒီးက့ၤတဲဝဲ, ပှၤတဘျီန့ၣ်နီၤ လဲၤသုးဘိးသးဖဲ ဖံသးပှၢ်ဒီးတဝီသးပှၢ်ဖးကီၢ်သးအိၣ်န့ၣ်ဃဲနၤ, အပှၤဖံ တၢ်န့ၣ်ယနၢ်ဟူဘူးဘၣ်က့ၤ, တမ့ၢ်ဘၣ်နၤ ကၠီတဝီသးပှၢ် သးနၢ်ဟူဘူးဘၣ်ကယီကယီ ဘၣ်ဃးလၢလၢၢ်သွံၣ်န့ၣ်နီၤ ဂ့ၤဝဲကသံၣ်ကသီဖးဒိၣ်တခိၣ်လီၤ. သနာ်က့နၤ ပှၤတၢ်လီၢ်တၢ်ကျဲသ့ၣ်တဖၣ် နဘၣ်ဃုဘၣ်ကီလီၤက့ၤ. အဝဲအံၤ သးကွၢ်အံၤဃဲဃဲန့ၣ်နၤ ကဘၣ်ဟးလၢကစၢၢ်ကဆိးလ့ကဆိးလၢာ်ကဆိးနီၤ, တၢ်လီၢ်လၢမၤသးပကတဲမးနၤ ပှၤလဲၤတတုၤက့ၤတုၤဘၣ်နၤဧၢ, အဝဲန့ၣ်အိၣ်ဒီးအိၣ်တဘျီဘျီဘၣ်နီၤ, နမ့ၢ်ထံၣ်လၢကစၢၢ်ဖးဒိၣ်ကဆိးနီၤ မၤသးဒ်သိးတၢ်သွံၣ်န့ၣ်, သနာ်က့န့ၣ်နၤ အဝဲန့ၣ်မ့ၢ်ဒၣ်လၢၢ်သွံၣ်လီၤမၢ်နီၤ. ပှၤဖးကီၢ်သးန့ၣ် ကွၢ်ဃီၤဝဲပကတဲမးနီၤ ပုၢ်ဒ့ဖးဖီကျဲနၤဧၢ, အပှၤကလီၤတံၢ်ယၤပုၢ်ဒ့, နကွၢ်နီၣ်ဘၣ်ဒီး နသ့ၣ်ညါယၤနီၤ, အပှၤလၢညါသးပၢ်တဲပၠးသး, သးပၢ်က့ၤကၠီတဘျီတအါထီၣ်ယံာ်ဘၣ်နၤဧၢ, မၤသးဒ်သိးတၢ်သွံၣ်န့ၣ် မၤသးဂီၤဂီၤနီၤ ကိးလၢၢ်သွံၣ်နၤဧၢဝဲ. ပှၤဖးကီၢ်သးကနၣ်နၤယၤခီယၤခီ အပှၤပုၢ်ဒ့မ့ၢ်ဒုးကဘၣ်စးထီၣ်တၢ်လဲၤတၢ်က့ၤတလီၤသု, အကဘၣ်စးဝဲသု, အဝဲမ့ၢ်န့ၢ်ဒုးဒ်သိးဖံတဲဝဲန့ၣ်, အဝဲဘၣ်ဃးလၢ သးနီၢ်နီၢ်ချၢၣ်ဖီဒုးဘျါဒၣ်ရဲၣ်လီၤကၠီတဝဲ. ပှၤတဘျီဖးဆါဝါနီၤ ဟဲသုးဘူးသးဃဲဃဲဃဲနၤ အပှၤခွါ ဒ်သိးဖံတဲဝဲဒီး ပုၢ်ဒ့ဖးဖီကျဲတဲဝဲအံၤ, ဘၣ်ဒီဒုးကမ့ၢ်ကြီ ကမ့ၢ်ကြီနၤ, ကဲ အဝဲမၤတဘၣ်ဘၣ်, မၢသးမၤဒီး နဖိမုၣ်နီၤဒီး ပကတဲမးနၤ ပှၤဒူသဝီဒီး အံးထွဲကွၢ်ထွဲစၢၤအီၤတဘျီဖိ, ပကစးထီၣ်ထီၣ်ဒ်နီၤ ကွၢ်ဖဲခိၣ်ကတိၤနါကနၢန့ၣ်, ပကလူၤဃုဝါဒံးဘၣ်နီၤ, အၢဟဲ အၢဟဲ ခံမံၤတမံၤဒီးကဘၣ်ဃုအီၣ်ဃုအီလိာ်တၢ်ဖိတၢ်လံၤနီၤက့ၤ ပှၤတဘျီန့ၣ်နီၤ တ့လီၤသးဘၣ်နၤ ဘၣ်နၤ ဘၣ်နၤနီၤ, ပှၤကတဲာ်ကတီၤထီၣ်လံ, ဒီးကျိချံပှၤသၣ်ဒီးထၢၣ်ဒီးမီၤဒီးပနီၣ်ဒိဟုဘ့ၣ်ဟုသးတဝဲ, ကတဲာ်ကတီၤထီၣ်သးနီၤ မိၢ်မိၢ်နီၢ်နီၢ်နၤ ပှၤတုၤလၢဘၣ်ဂီၢ်ဘၣ်ဒွးလီၤန့ၣ် တဲကျၢၤဝဲအမါနီၢ်ချၢၣ်ဖီန့ၣ် ကဲမုၢ်ပှၢ်ဧၢ ပာ်ဆူၣ်နသးအီၤ, ကဲဖိမုၣ်နီၢ်နီၢ်မုၣ် အဝဲမၤတဘၣ်ဘၣ် မၢဒီးခွါမုၣ်ဟဲမံဂုာ်နၤအီၤ ခံမံၤတမံၤဒီးန့ၣ် အဝဲဟးကၠူၣ်ဟးကဲးတဂ့ၤအီၤ အံးထွဲကွၢ်ထွဲနမိၢ်, ကဲခွါမုၣ် အံးထွဲကွၢ်ထွဲနခွါမုၣ်က့ၤအီၤ အဝဲအံၤ ပကလဲၤတၢ်တဘျီညါမ့ၢ်ကလီၤမၢ်ပှဲၤနံၤပှဲၤသီလံန့ၣ် နတဲလီၤတံၢ်တဘၣ်ဘၣ်နီၤ, အဘၣ်ကိၢ်ဘၣ်ဂီၤတဂ့ၤ ခွါအံၤလဲၤဒီးပကတဲမးနီၤ နခွါဆၣ်ဝါန့ၣ်, အဝဲကဲ ဖုပှၢ်ဆၣ်ဝါဧၢ အံးထွဲကွၢ်ထွဲလိာ်သုသးအီၤ, ကျဲကျါဃိကျဲနီၤ အဲၣ်လိာ်သးဒုး အံးထွဲကွၢ်ထွဲလိာ်သးဝဲသု, ပှၤတၢ်တနံၤနီၤ ဘၣ်ဃးလၢပကတဲမးနၤ ဖးဖီကျဲန့ၣ် တၢ်သူကွၢ်တၢ်သူအ့ၣ်နၤကသ့ၣ်တဘၣ်နီတမံၤလၢၤဘၣ်နၤဧၢ, ပှၤပှၤကညီပကတဲမးနီၤ ဖံလံကိးဆးလံကံအိၣ်ယၤမုၢ် တၢ်တနံၤန့ၣ်နီၤ တုၤလၢကတဲာ်ကတီၤထီၣ်သးနီၤ ဝံၤဝဲတဲဝဲလီၤန့ၣ်တဝဲ, ပှၤဂီၤမး အီၣ်မ့ၤအီထံနၤဧၢ, တဲကျၢၤဘၣ်က့ၤဝဲအဖိမါလီၤန့ၣ် သၢဂၤန့ၣ်နၤ ဝံၤထီၣ်ဒီးကျိတဝီလီၤန့ၣ်, လူၤတဲကျၢၤဘၣ်က့ၤဝဲတဝီခိၣ်တဝီနၢ်နီၤ ဖဲပကတဲမးနၤ ဖးကီၢ်သးဆၢလၤသ့ၣ်တဖၣ်တဝဲ တဘျီန့ၣ်နီၤ ထီၣ်ဖဲပှၢ်ပူၤလီၤ, ဒီးမ့ၢ်ကလံၤစိးကလံၤထံးအမုၢ်ထီၣ်အဒုးတဲတဘၣ်ဝဲနၤဧၢ, လူၤကွၢ်လၢကစၢၢ်လၢအဒိၣ်ဒိၣ်လီၤဝဲ. တဘျီန့ၣ်နီၤ ဖျီ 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 ဖျီနၤ ပှၤလူၤဃုဝဲပကတဲမးနီၤ, သ့ၣ်ကဆိးဝၣ်ကဆိးတၢ်လူၢ်တၢ်တြီၤနၤ ပှၤထံၣ်ဒုထံၣ်ဘၣ်နၤ, ကဲ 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 အဝဲဒီး မုၢ်ဆါခီလံကဘၣ်ဂ့ၤအီၣ်ဂ့ၤအီတၢ်ဒီး ကဘၣ်ဃုထံဃုနိလီၤမးနီၤ, ခံမံၤတမံၤနီၤန့ၣ် အဝဲမၤတဘၣ်ဘၣ် အဝဲဒီးပကဂ့ၤအီၣ်ဂ့ၤအီတၢ်ဒီး ဘၣ်ဃုလီၤလီၤဝဲ. ပှၤတဘျီန့ၣ်နီၤ ဃုန့ၢ်ဝဲလၢဆီနီၤ သ့ၣ်မုၢ်ဃိဝါနၤ ဖီအီၣ်တံၢ်အီၣ်ဝဲတဖျါဖိနီၤ, ပှၤတဘျီန့ၣ်နီၤ ဘၣ်တဲလၢဖုန့ၣ်နၤ အီၣ်မ့ၤအီထံမတၤဝံၤတဝဲ, ဝံၤနီၤဝဲဒီးကျိဒီးဝၣ်ဒီးထၢၣ်တမီၤလီၤန့ၣ်နီၤ ပှၤဘၣ်ဃးလၢဖးပီၣ်ကျဲတဲထီၣ်ဝဲဒ်လဲၣ် ကဲအဝဲအံၤ ကစၢၢ်အလူၢ်အံၤ အလူၢ်အါမးနီၤ ပကထီၣ်လိၤလိၤအံၤ, အဝဲအိၣ်သၢလူၢ်အကဆိးအံၤ မ့ၢ်အိၣ်အါတအိၣ်န့ၣ် တဲလီၤတံၢ်တဘၣ်အီၤမးနီၤ, သနာ်က့န့ၣ် ပကမၤကျဲတဂၤတဘိ, ဒ်သိးသးတဲသုန့ၣ်မးနီၤ သနာ်က့န့ၣ် ပကထီၣ်လိၤလိၤလီၤန့ၣ် ကပီကၠိသးလၢတၢ်လူၢ်ဒီခိၣ်န့ၣ်, ဖးကီၢ်သးန့ၣ်နၤ ကျဲခိၣ်ကျဲ အဝဲန့ၣ်ယၤဖုဒ့ အဝဲတဘၣ်ဟးတဖိလိၣ်ဒံးဒီးဟးတဝးမးနီၤ ဟးဂၤမ့ၢ်အါတဝးကဲးဖိ တီၢ်ပြါသးလီၤန့ၣ် ဖးကီၢ်သးန့ၣ်အိၣ်ဝဲတၢ်ခၢၣ်သးဒီးဝဲဒၣ်တခွါန့ၣ် ထီၣ်ဝဲစုစ့ၣ်တပၤမးနီၤ, ဘၣ်ဃးလၢဖးပီၣ်ကျဲထီၣ်ဝဲစုထွဲတပၤလီၤ တိၤကျိတၢ်လူၢ်ကဆိးဒ်န့ၣ်တဝဲ, လၢကဆိးလ့ကဆိးန့ၣ်မးနီၤ ကျဲဒုကျဲတအိၣ်ဘၣ်နၤဧၢတဝဲ, တဘျီန့ၣ်နီၤ တဖံးအဝဲထီၣ်လီၤနီၤ ဖးကီၢ်သးလူၤဃုလူၤကွၢ်တၢ်ယၢ်ခီယၢ်ခီနၤဧၢနၤ, တၢ်လီၤတူၢ်လီၤဆီအဂုၤအဂၤအိၣ်နီတမံၤဘၣ်နီၤ ပှၤတဘျီန့ၣ်နၤ လီၤမုၢ်လီၤတီၤလီၤယ့ၢ်တဝဲ အိၣ်ဘှံးအိၣ်သါဝဲနီၤဖဲတၢ်ကတီၢ်ထံးန့ၣ် ဃဲ ဃဲဃဲနီၤ ဘူးထီၣ်ဘူးလီၤဒုးတၢ်လူၢ်အဒီခိၣ်လံတဝဲ, ပှၤတဘျီန့ၣ်နီၤ နၢ်ဟူထီၣ်ဝဲလၢပကတဲဘၣ်နၤ ဖးပှၤကျဲန့ၣ်ကလုၢ်သီၣ်လီၤဝဲ, အၢ ကၠီဧၢ, အၢ ကၠီ, အၢ, မၤစၢၤ မၤစၢၤလီၤဝဲ, အၢ မၤစၢၤယါလီၤ, ပှၤတဘျီန့ၣ်ဒီး ဖးကီၢ်သးန့ၣ် ကဲထီၣ်မၤရီနီၤ, ပှၤတုၤလၢပကတဲမးနၤ ဖးဆၣ်ဝါနၢ်ဟူဝဲလီၤန့ၣ် ထိလီၤကိၣ်လိၤလိၤ ဖဲကစၢၢ်ကဆိးန့ၣ်နၤ ဟဲက့ၤစံၣ်လီၤဝဲ ဟဲက့ၤစံၣ်မး တအိၣ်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 , အၢ ဒီးဘျီခွါဧၢ အိၣ်ဖဲလီၤခွါဧၢ, ဟ့ၣ်ဒီးပုၢ်ဒ့ ပကတဲမးနီၤ ဖးပှၤကျဲကိးတၢ်မ့ၢ်ဧါဒီး, ဒီးကိးတၢ်သီၣ်လိၤဖဲအဝဲလဲၤတီၤန့ၣ်, ပှၤတဘျီနၢ်ဟူထီၣ်လၢပကတဲမးနၤ ဖးပှၤကျဲန့ၣ် ကျိပာ်အူထီၣ်ထံၣ်နၤဧၢလီၤဝဲ, ပှၤကျိပာ်အူထီၣ်ထံၣ်လီၤနၤ ကဲကဲ ပကထိလီၤကိၣ်လိၤလိၤဝဲ ပုၢ်ဒ့ဖးပှၤကျဲအိၣ်ဒံးတဝဲ ပှၤတဲလိာ်သးဘၣ်နၤဘၣ်နၤနီၤ ပှၤတဘျီန့ၣ် ထိလီၤကိၣ်လိၤလိၤန့ၣ် ဖျိးထီၣ်ယဲလီၤဝဲ, တဘျီန့ၣ်နီၤ ဖျိ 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 ဖျိနၤ ပှၤတဘျီန့ၣ်နၤဧၢ ဃုကွၢ်ဝဲနၤထံဃီလီၤနၤဧၢ ဒီးဖျီ, အၢ လၢတၢ်ကပၤအံၤတဝဲ, ပှၤဘၣ်ဃးဝဲလဲၣ် နလဲၤဝဲဘူးထီၣ်ဘူးထီၣ်ကွၢ်လီၤန့ၣ် ကွၢ်လီၤန့ၣ် လီၤဆီမးန့ၣ် မ့ၢ်လီၤတဲာ် တုၤဝဲခီၣ်ထံးဒုးသံတဝဲ လံကပၤလိၤ သ့သ့ဘၣ်ဘၣ်လီၤယ့ၢ်လီၤနီၤ လူၤပျ့ၢ်သ့ၣ်ဒ့ဝၣ်ဒ့နၤဧၢ တချုးဘၣ်တဝဲ, ဘၣ်မနုၤဃိလဲၣ်န့ၣ် တၢ်ဘူၣ်တၢ်ကၢ်က့ၤဒီးက့ၤ တဝဲဒၣ်ဖးပှၤကျဲဂၤန့ၣ် အထဲကူဘၢတၢ်ဒီးသ့ၣ်ခိၣ်ဆၢၣ်လီၢ်လံၤဖဲဆၢၣ်ဖးကျၢၤညါတဝဲ, လီၤကစဲးဖဲလံလံ ဖဲလံကပၤလိၤန့ၣ်တဝဲ, ကၠီဝဲဒီးထၢၣ်မီၤဒီးကျိဒီးဝၣ်န့ၣ်နၤတဝဲ, ဒီးဖျီဖုဒ့ဒၣ်အံၤ အံၤ တဲဘၣ်ဘၣ် ဆိကမိၣ်သးဒီး တၢ်ကပၤလိၤလီၤဘံတယီၤဘၣ်နၤဧၢ, ဟဲခီလီၤဒီးလီၤတဖိးဝဲဖဲအံၤကၠီတဝဲ ပှၤအိၣ်ခိးနီၤ ကပျ့ၢ်တသ့ၣ်ဂံၢ်လၢကကျၢၤတဘိနၤဧၢ, မ့ၢ်လဲၤလီၤဒုးယီၢ်တၢ်လီၢ်တီၤဒုးလီၤတလ့ၣ်ဒုးတညီဘၣ်တဲဝဲ, ဖးကီၢ်သးန့ၣ် လူၤကွၢ်ကဒံလူၤကွၢ်ကဒါနၤ ထံၣ်လၢသ့ၣ်ဂံၢ်ဘၣ်ဒိၣ်တဘိနီၤ ကျီဝဲနၤ ကဲလီၤဝဲရီၤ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 နၤ, ဖီဃးသ့ၣ်ဂံၢ်မ့ၢ်ကျၢၤအီၤ ကဲခွါပကယူၤထီၣ်ခံဂၤတဲဝဲ ပှၤတအုးလီၤန့ၣ်နၤ ဖးပှၤကျဲန့ၣ်နီၤ ပျံၤထီၣ်ဝဲသ့ၣ်ဂံၢ်န့ၣ် ဆဲးကျါနၤ တဝံထီၣ်ဝဲဒၣ်ဖးပှၤကျဲတဲဝဲ, ပှၤတဝံ တဝံ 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 ပှၤတဖျဲးဖိနၤ တုၤဖဲပကတဲမးနီၤ တိၤကရိန့ၣ်တဲဝဲ, အါ ပှၤပုၢ်ဒ့ နတၢ်အံၤဒုး နလီၤဘၣ်သံဘၣ် တၢ်ဘူၣ်တၢ်ကၢ်ဖးက့ၤညါနၤအံၤ, နကွၢ်ကွၢ်ဒ်အံၤ မ့ၢ်လီၤတဲာ်ဒုး စုကၢ်ခီၣ်ကၢ်ခိၣ်ကိးဘိကၢ်လၢာ်ဝဲတုၤ လၢကျါလံကျါတဘၢဘၢနၤ, အပှၤကျဲတဘိသးတမၤလၢၤဘၣ်ကၠီတဲဝဲ, ပှၤတဲနီၢ်သးဘၣ်နၢ်ဘၣ်နၢ်ကဲ တဲတမံၤဘၣ်တမံၤ အဝဲဒီးတလိၣ်ဟးယိၤထီၣ်သးလၢၤဘၣ် ပှၤကထီၣ်ညီလိၤလိၤဖဲလီၤတဲဝဲ တဘျီန့ၣ်နီၤ ထီၣ်လီၤ တဲဝဲ ထီၣ် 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 ထီၣ်လီၤနၤ ပှၤတဖျါဖိနၤ ကွၢ်ကၠိဝဲလီၤအံၤတဲဝဲ ပှၤတၢ်ဘီနၢၤတဝီစှၤဝဲတဲဝဲ အိၣ်မးဒုးဆံကဘျဲၣ်န့ၣ် ဒုးဒုးဖးဒိၣ်န့ၣ် တၢ်ဘီနၢၤသ့ၣ်တဖၣ်တဲဝဲ ကွၢ်လီၤဝဲသၢဂၤန့ၣ် ကိးပူၤအီၤ တနီၣ်လၢလၢသွံၣ်လီၤဘၣ်တဲဝဲ အ့ တၢ်ဘီနၢၤတဝီအံၤဒုး ခးလၢဒိၣ်နီၣ်တဒုကီၢ်သးန့ၣ်တဲဝဲ အကဘျါန့ၣ်အညၣ်လၢဂ့ၤဂ့ၤန့ၣ်နီၤ ပကဝံထီၣ်နၤဧၢ သးဃံပၤတၢ်သ့ၣ်တဖၣ်ဒုးမူနီၣ်လီၤတဲဝဲ ပှၤမၤသးပကတဲမးနီၤ မုၢ်ဒုးဘၣ်ထီၣ်ကယီကယီလံ ဘၣ်ဒိတဘၣ်ဒိတဘၣ်ကဲပကတရီလံ ပှၤဝဲအံၤသးကွၢ်ဒုးဘၣ်ဝဲသ့ၣ်တဖၣ်အံၤ ကကဲမ့ၢ်ဝဲတၢ်ကတီၢ်ထံးလီၤတံၢ်လံ ပှၤတဲလိာ်သးဘၣ်နၢ်ဘၣ်နၢ်နီၤ တနီၣ်လၢလၢသွံၣ်လၢၤဘၣ်တဲဝဲ ကၠီထီၣ်ကျိကၠီထီၣ်ဝၣ်န့ၣ်နၤ လီၤဝဲတၢ်လူၢ်လူၢ်လီၤဝဲ တဘျီန့ၣ်နီၤ လီၤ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 နၤ ပှၤလီၤဝဲတၢ်လူၢ်လူၢ်လီၤန့ၣ်နီၤ ထိးလီၤကိၣ်လိၤလိၤဖဲထံၣ်ဝဲဒၣ်နီၤ တၢ်ဘီနၢၤဟးဒီဒူၣ်ဒီထၢတဲဝဲ လဲၤဝဲတကုာ်လီၤန့ၣ်နၤ ပှၤခီၣ်လီၢ်န့ၣ်နီၤ ထံၣ်ဝဲလီၤ ပိာ်ဝဲတဘိဘိတယံာ်ယံာ်နၤ ပှၤမၤသးမုၢ်ဒုးမုၢ်ဘၣ်လီၤဒံးတဲဝဲ ပှၤတဘျီန့ၣ်နီၤ တရီလံ သၢဂၤန့ၣ်နီၤ တရီဝဲယၤခီယၤခီယၤခီနၤ ပှၤတဖျဲဝဲကွၢ်ကၠိဝဲဖျါလီၤယံာ်လီၤတဲဝဲ ကဲကဲကဲ ခးလၢဒိၣ်ကတၢၢ်ဒုးနီၤန့ၣ် အနၢၤဖးကြၢ်ဒုးန့ၣ် အဂုၤအဂၤန့ၣ် မ့ၢ်ကံၣ်ကံၣ်တၢ်ဝဲတဘၣ်နီတမံၤဘၣ် ပှၤဝဲသ့ၣ်တဖၣ်တဘျီဒီး ကဃုအီၣ်ဃုအီၣ်အဆၣ်ဒီး ကလ့ၣ်လိၤလ့ၣ်ထီၣ်နၤဧၢ ကလီထံဝဲကစၢၢ်ခီၣ်ထံးလီၤတံၢ်လံ ကဲ ဖးပိာ်ကျဲတဲထီၣ်ဝဲသုကျိဒုးမ့ၢ်ဒၣ် တမ့ၢ်ဘျါအ့ၣ်လၢတံၤလီၤမးနီၤ သုဒီပုၢ်ဝဲၢ်ခံဂၤသုခးဝဲဒ်တဲဝဲ ပှၤတဘျီန့ၣ်နီၤ ဖးပိာ်ကျဲနၤ ဆ့ၣ်နီၤကွၢ်န့ၢ်ဝဲသ့ၣ်ထီၣ်ဘိမီၤဘိဒီးကုဃဲနီၤ ဖးကီၢ်သးဒီးဖးဆၣ်ဝါန့ၣ်နီၤ တရီဝဲတဖျဲဝဲချုးဒီးယံာ်လီၤ နခွါဧၢ မၤဖဲသးလါန့ၣ်နီၤ သးကမၤဖဲမဲာ်တူၢ်ခိၣ်ဒ်တဲဝဲ တဘျီန့ၣ်နီၤ တဲလိာ်သးဘၣ်နၢ်ဘၣ်နၢ်နၤ ကိးထီၣ်ဝဲတၢခံသၢတဘျီဃီန့ၣ် ကျိပာ်အိၣ်လီၤလံနၤဧၢ နဝံလီၤနၤဝဲန့ၣ် ပြးအိၣ်နၤဧၢတဲဝဲ ပှၤက့ၤစံၣ်လၢမဲာ်ညါသ့ၣ်တဖၣ်န့ၣ် နညိမၤဝဲတၢ်လူၢ်တၢ်တြီၤကစၢၢ်ကလိဘျါန့ၣ် ပြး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 နၤဧၢ လီၤမၢ်လၢဘျီတဲဝဲ တၢ်ဒုးန့ၣ်ဝံလီၤမ့ၢ်န့ၣ် လီၤတလ့ၣ်မး ကြိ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 နၤ ဘၣ်ထံးဒီး ပကတဲမးဒီး ဒ်သိးသ့ၣ်ဘၣ်ကိးကိၢ်ကိၢ်နၤဧၢ ဒိၣ်ဒီးက့တဲဝဲ ဘၣ်ထံးဒီးသ့ၣ်န့ၣ် ထးအိၣ်ပတုာ်မၤကြိတဲဝဲ ပှၤတဘျီန့ၣ်နီၤ ဖးကီၢ်သးတဲထီၣ်ဝဲဒီးယံာ်နၤ ဧၢဝံၤဒံးဧၢ ဝံၤထီၣ်ထၢၣ်ဖိမီၤဖိန့ၣ်နၤဧၢ ကဲပကတဝံလီၤဖဲကစၢၢ်ခီၣ်ထံးဒံး ကဲထီၣ်လံတဲဝဲ အံၤဟ့ၣ်မ့ၢ်အဒီကၠီ ကဲထီၣ်လံတဲဝဲ ပှၤဖးဖီကျဲန့ၣ်နီၤ ဝံၤဒီးက့ၤဝဲထၢၣ်ဖိမီၤဖိနီၤ ပှၤတဘျီန့ၣ်ဒၣ်လီၤလီၤယံၤလီၤတဝဲ တဘျီန့ၣ်နီၤ လီၤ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 နီၤ ပှၤလီၤတုၤဝဲကစၢၢ်ခီၣ်ထံးလီၤန့ၣ်နီၤ ပှၤတဘျီန့ၣ်ဒၣ် ဘၣ်ဃးလၢဖးကီၢ်သးဒီး ပကတဲမးနၤ ဖးဆၣ်ဝါန့ၣ်ဒီး တအံၤလီၤလံ တအံၤ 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 တအံၤနၤ ပှၤမုၢ်ဘၣ်လီၤယံၤ တုၤဝဲကစၢၢ်ခီၣ်ထံးတဝဲ ကဲဃိဒုးတညီဘၣ် အဝဲအံၤ ပကဘျိးဘ့ၣ်လီၤန့ၣ် ကိးန့ၣ်လၢညၣ်ညၣ်ဝံၤလီၤ. ပှၤတဘျီန့ၣ်နီၤ ကိးလီၤကါလီၤနၤဧၢ ဟံးန့ၢ်ဝဲကနၣ် အညၣ်ဂ့ၤဂ့ၤနီၤ ဘၣ်ဃးလၢဖးဖီကျဲန့ၣ်နၤ တအံၤထီၣ်ဃံလံနီၤ ကျီသ့ၣ်ကျီဝၣ်နီၤ သီၣ်မးတုၤတၢ် တုၤတၢ်တုၤတၢ်နၤ ပှၤတဘျီန့ၣ်နၤဧၢ တအံၤထီၣ်ဃံဃုသ့ၣ်မုၣ်ဃိဝၣ်မတၤဝံၤနီၤ လဲၤကိးလီၤကါလီၤစၢၤက့ၤဝဲတၢ်ညၣ်လီၤန့ၣ်နၤ ပဲထီၣ်မးမ့ၢ်ဃံဃံဃိနီၤ တလိၣ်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 နၤတဝဲ ဘၣ်ဃးလၢအိၣ်တ့ၢ်က့ၤအသူၣ်အပှ့ၤသ့ၣ်တဖၣ်နၤဧၢ ဘၣ်ဃးလၢအဃိအဃံဃိသၣ်ဃံတမၤဘၣ် တအံၤလီၤက့ၤဖဲကွၢ်ပူၤန့ၣ် တလီၤက့ၤဖဲတၢ်လူၢ်တၢ်တြီၤကဆိးန့ၣ်လီၤတဝဲ ပှၤညၣ်ဂီၤကၠီၣ်ဂ့ၤမး ဂီၤသူနဝဲ ပှၤတဘျီန့ၣ်နၤဧၢ ဘိးဒီးထံဘိးဒီးနိ တၢ်ဘူၣ်တၢ်ကၢ်က့ၤဒီးယ့ၣ်နီၤ ပှၤဒိထီၣ်မ့ၤတဘျီန့ၣ်နၤ ကါအီၣ်အမ့ၢ်ဖီအီၣ်မ့ၢ်ဃိအီၣ်ဒုးတဘၣ်ဘၣ် တၢ်တနၤန့ၣ်နီၤ လူၤဝါပျီန့ၢ်ဝဲအလီၢ်အကျဲနၤဧၢ တဘျီန့ၣ်နီၤ ကျီန့ၢ်ဝဲယၤလၢ်ဒါလီၤနီၤ လၢကမံဝဲတနၤဂီၢ်မးနီၤ တဘျီန့ၣ်နၤ တုၤလၢအီၣ်မ့ၤအီထံဘျီန့ၣ် လီၤဘှံးလီၤတီၤလီၤက့ၤ နၤကစၢၢ်ကအိၣ်ကလိကျါနီၤ ကစၢၢ်ဒိၣ်ကလိသွါဒ်န့ၣ်တဝဲ အိၣ်ဘှံးအိၣ်သါဝဲဃဲ ဃဲဃဲနီၤ ပှၤသးဃ့ဝဲတၢ်ညၣ်နၤဧၢ ကနၣ်ထံၣ်ဒၣ်ယၤခီ ယၤခီ ယၤခီနၤ ဖးကီၢ်သးန့ၣ်နီၤ ဖဲခးဝဲတၢ်ဘီနုာ်နီၤ ဒီးသးဃ့ဝဲညၣ်ဆၢကတီၢ်န့ၣ် သူၣ်ခုသးခုတပှၢ်နီၤတဝဲ ခံမံၤတမံၤန့ၣ်နီၤ သးပ့ၤနီၣ်ဝဲဘၣ်ဃးလၢလၢၢ်သွံၣ်လံတဝဲ ပှၤဖးဆၣ်ဝါန့ၣ်နၤ နီၣ်လၢလၢၢ်သွံၣ်မးနီၤ ကနၣ်ဒၣ်ယၤခီ ယၤခီ ယၤခီနၤ အပှၤတမ့ၢ်ဘၣ်နၤ အဝဲအံၤဒီး လၢၢ်သွံၣ်ဟဲကွၢ်တဝဲ မ့ၢ်ဒီးလၢၢ်သွံၣ် အံၤ ပဟဲလီၤမုၢ်ကီးဖဲတၢ်တရိးပူၤန့ၣ်နၤဧၢ ပှၤလီၤဂာ်ဘၣ်ယၤလၢကၠူကၠီကၠူကၠီကအိၣ်နၤဧၢ တဲတဘၣ်လီၤယ့ၢ်ဘၣ် ကွၢ်အဝဲဒုး ခးအီၣ်တၢ်ဖိတၢ်လံၤဒုး ခးဝဲတၢ်ဒုးလီၤညၣ်အါမး အဝဲသၢဂၤဘၣ်တဝံၤအညၣ် သနာ်က့န့ၣ် ပကဃုဝဲလၢၢ်သွံၣ်တုၤလၢဘၣ်လီၤ ပတဃုအီၣ်ဃုအီတၢ်လၢၤဘၣ် မ့ၢ်ထံၣ်တၢ်ဖိတၢ်လံၤလၢအဒူအကိာ်နီၤ သနာ်က့န့ၣ် ပကဘၣ်ခးလီၤ မ့ၢ်မၤပ့ၤပိာ်အီၤနီၤမးနီၤ သနာ်က့လၢပကခးသံဂီၤ ပက့ၤကၠီအညၣ်ဒုး ပဝံတန့ၢ်လၢၤဘၣ် တၢ်ဘီနုာ်တဒုမးန့ၣ် ဘၣ်တဝံလံနီၤ တဂၤတဝံလံမးနီၤ တဲလိာ်သးဘၣ်နၢ်ဘၣ်နၢ်နီၤ ပှၤသးဃ့ဘၣ်နၤဧၢနီၤ အီၣ်မီထိၣ်မီခွါနၤ ကနၣ်ယၤခီ ယၤခီ ယၤခီနၤ ပှၤ ဖးကီၢ်သးဒုးမၤသးဒ်သိးပကတဲမးနီၤ လီၤဘှံးဒိၣ်တစဲးဖိနီၤ ဂံၢ်ဘါတပှဲၤဒိၣ်ဒိၣ်လီၤယ့ၢ်လီၤဘၣ် ဘၣ်မနုၤလဲၣ်န့ၣ် အဝဲန့ၣ်နီၤ ပှၤဒီးကဘၣ်ကိးမံကိးဂဲၤနီၤ ကဘၣ်ကွၢ်ဘၣ်ဒီး အမါကီကီနၤဧၢတဝဲ သနာ်က့န့ၣ်နီၤ တဲထီၣ်ဝဲဒၣ် ပကတဲမးတခွါဖးဆၣ်ဝါဒီး ပုၢ်ဒ့ဖးဖီကျဲန့ၣ် ကဲနသုခံဂၤအိၣ်ခိးတၢ်အီၤ ပုၢ်ဒ့ဧၢ ကၠီဒီးအကွၢ်ထါနီၤယ့ၢ်လီၤ နီၢ်ဖးဒိၣ်ဖးထီဒီး ဆဲးယီၣ်ဒီတဂၤဒုး အလါမံဒီးမံအီၤကၠီတဘၣ်နီတမံၤဘၣ် သးအိၣ်ခိးတၢ်ဒီး ကၠီဆၣ်ဝါသ့တၢ်တၢ်လီၤ အဝဲနဘူၣ်သးဂဲၤထၢၣ်လီၤဒီး ပကမံကသ့တၢ်တၢ်လီၤ မံအီၤမံဘျဲဘျဲတဝဲ တဘျီန့ၣ်နီၤ ပာ်လီၤကျိအဝၣ်ထၢၣ်မး မံတခၢၣ်ဝဲထၢၣ်လီၤန့ၣ် တၢ်ဘၣ်ဃးလၢဖးကီၢ်သးန့ၣ် လီၤဘှံးဒိၣ်လီၤဒီး တီၢ်လီၤတကသါကြီကြီလီၤယ့ၢ်လီၤတဝဲ ပှၤတဘျီန့ၣ်နီၤ သးဃ့ဝဲတၢ်ညၣ်နၤဧၢ တဲတကိးဒၣ်နံၤနိ နံၤနိနံၤနိနီၤ ပှၤဖးဆၣ်ဝါန့ၣ်ဒၣ် တဲထီၣ်ဝဲဒၣ်ဘၣ်ဃးလၢပကတဲမးနီၤ ဖးပကတဲမးနၤပိာ်ကျဲန့ၣ် အိၣ်ဖဲတဝီဖျၢၣ်ပူၤဒုးဖးယံာ်လံပုၢ်ဒ့ ကၠီတဲတုၤလၢကစၢ်ဒူကစၢ်တဝီနီတဘျီန့ၣ်ဝဲနီၤ သးပုၢ်သးဝဲၢ်သးမိၢ်သးပၢ်ဒုးမ့ၢ်အိၣ်ဒ်လဲၣ်အီၣ်ဒ်လဲၣ် မ့ၢ်သးမိၢ်သးပၢ်အိၣ်ဒံးအဒုးတဲလီၤတံၢ်တဘၣ်ဘၣ် ပှၤသးဖိမုၣ်မးန့ၣ် လီၢ်ဘီဘိထီၣ်လံမးနီၤ အဝဲတုၤတဝီနီတဘျီဘၣ် တဲပျးဝဲနီၤ တဝီန့ၣ်အိၣ်ဖဲန့ၣ်ဖဲန့ၣ်နၤဧၢ မၤသးဘၢၣ်စၢၤဒုးဖးအံၤညါမးနီၤ တဲပျးဝဲဒၣ်ဖးပိာ်ကျဲန့ၣ်နီၤ တတီၤ တတီၤ တတီၤနီၤ တဆီတဆီနၤ တုၤလၢကတၢၢ်ကတၢၢ်ဘျီန့ၣ်တဝဲ တၢ်လၢကဲထီၣ်မီၤဆိအံၤယါလီၤ ကၠီ သနာ်က့န့ၣ်နၤ သးဝဲစးထီၣ်လၢ သးနီၢ်ဆံးဂၤတုၤလၢခးကျိခးဝၣ်ခးတီၢ်ပျိၢ်သ့အံၤ လဲၤဆူညါအီၣ်ဆူညါ တိဖဲန့ၣ်မံဖဲန့ၣ် တိဖဲန့ၣ်အီၣ်ဖဲလီၤနီၤ တကျၢၤသးဒီးပုၢ်ဒီးဝဲၢ်ဒီးမိၢ်ဒီးပၢ်ဘၣ်နၤဧၢ ပှၤမ့ၢ်သံကွၢ်သံဒိးသးဒီးသးတဲလၢသးဖိၣ်ဃဲလီၤမးနီၤ တၢ်စးလၢသးသ့ၣ်ညါလီၤသးလိၣ်ဘီဘိဘိတတုၤတဝီနီတဘျီနၤဧၢတဝဲ ဘၣ်ဒီးမါမ့ၢ်အိၣ်မ့ၢ်ဆိဒုးဖိဒုးဘၣ်ဒီးကဒိၣ်ထီၣ်နၤဧၢ ဒ်သိးနၤဒီးယ့ၢ်လီၤ ကၠီတဝဲ ပှၤတဘျီန့ၣ်နီၤ ဘၣ်ဃးလၢဖးဆၣ်ဝါန့ၣ်နၤ ကွၢ်ကွၢ်ကွၢ်ဃီဝဲဒၣ်ပကတဲမးနၤ ဖး အဝဲဒၣ်ပိာ်ကျဲန့ၣ်နီၤ နံၤထီၣ်ကမူ ကမူမူအၢယၤ ပုၢ်ဒ့ တၢ်လၢပကဲထီၣ်မီၤစိဖီထီၣ်ကျိဖီထီၣ်ဝၣ်အံၤ ကွၢ်ဖဲကီၢ်ကတိၢ်နါကနၢလီၤ ဒီးခံမံၤတမံၤဒီးအီၣ်ဝဲအတၢ်မံၤလၢညၣ်ဝံၣ်ဒီးယ့ၢ်တဝဲ အဝဲန့ၣ်တၢ်တထံၣ်န့ၣ်ယီၤ ပှၤတဲလၢတဂ့ၤနၤအံၤ တၢ်ဘီနၢယဲၢ် ပှၤပှၤတဲတဂ့ၤ, ကါဃ့အီၣ်မီကိးနၤ ဒီးတယီဒီးအံသၣ်န့ၣ် ပှၤမ့ၢ်နၢမူနၢဃ့တၢ်မံၤနၤ တဲတကိးတၢ်ခံဂၤနံၤနိ နံၤနိ နံၤနိနီၤ ပှၤတဖျါဖိနၤဧၢ တၢ်မၤဘှ့ၣ်ယၢၤ မုၢ်နၤယီၤဒ်န့ၣ်မးနီၤ ပှၤသးဃ့ပၠးကီကီမၤကဲထီၣ်ပၠးမ့ၣ်အူကီကီနၤ ပှၤတဘျီန့ၣ်နၤဧၢ ဘၣ်ဃးလၢတၢ်ကပာ်လိၤန့ၣ်နီၤ တၢ်ကအုတဒုဒီး ပှၤတဘျီန့ၣ်နီၤ ဖးကီၢ်သးဒီး ဖးပီၣ်ကျဲနၤ, ဖးကီၢ်သးဝဲလဲၣ်နီၤ ဖးဆါဝါဒီး ဖးပီၣ်ကျဲကဲထီၣ်မၤရီနၤ, သီၣ်လိၤဖဲလဲၣ် သီၣ်လိၤဖဲလဲၣ်, ဒိးဝါနၤ ဒိးဝါနၤဒ်ဝဲ, ပှၤသီၣ်လိၤလၢပခးဝဲတၢ်ဘၢနီၤလီၢ်န့ၣ်ဒ်ဝဲ, ကဲဘၣ်ကိးကဲထၢကၠီကီၢ်သးဒီးအံၤ တလိၣ်ဘၣ်တလိၣ်ဘၣ်, အိၣ်ခိးကိးကွၢ်ထံနီၤ, မ့ၢ်တၢ်ဖိတၢ်လံၤဧါ မ့ၢ်မတၤလဲၣ်တဲဘၣ်ဘၣ်နၤဧၢ ကအုတၢ်ဂၤနၤဧၢ, ပှၤ အိၣ်ခိးအိၣ်ခိးအိၣ်ခိးလီၤန့ၣ် တၢ်က့ၤလီၤကအုတၢ်န့ၣ်နၤဧၢ, နီၤ လီၤစီဝဲတၢ်ပျိၢ်လိၤဝဲ, တၢ်လူၢ်ပျိၢ်ခိၣ်န့ၣ်နီၤ လီၤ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 ဖဲလါခီလီၤ အကလုၢ်လီၤမးဝဲ, အိၣ်ခိးဒီးဝဲနးတၢ်ဖျါဖိနီၤ တၢ်တသီၣ်တသဲလၢၤဘၣ် လီၤတူၢ်လီၤဆီတအိၣ်နီတမံၤဘၣ်တဝဲ ပှၤတဘျီန့ၣ်နီၤ ဘူးထီၣ်လၢပကတဲမးနၤ ဆၣ်ကဆီဘီထီၣ်ကမျၢၢ်လီၤန့ၣ်နီၤ ဟဲထီၣ်ကအုဒီးတဝဲ, တၢ်လဲၣ် ပှၤတဘျီန့ၣ်နီၤ ဖီထီၣ်ကျိဖီထီၣ်ဝါလံနၤဧၢ, တဘျီန့ၣ်ဒုး ကိးကဲထၢၣ်ဝဲဖးကီၢ်သးလီၤယံၤလီၤ ဘူးထီၣ်မုၢ်ဝါလံတဝဲ, ပှၤတဘျီန့ၣ်နီၤ မၤသးဖးဆါဝါန့ၣ်နၤ အိၣ်ဘူးဒီးဖးကီၢ်သးနၤဧၢ ဖီထီၣ်ဝဲဖးကီၢ်သးခီၣ်ဒံကီၢ်တဝဲ, ထုးဝဲနၤဧၢ ကွၢ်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  ကွၢ်ကဲထၢၣ်တဘျါ ကဲထၢၣ်တဘျါ ကဲထၢၣ်တဘျါ ကွၢ်မတၤဒုးသီၣ်မတၤဒုးသဲလဲၣ်တဲတဘၣ်ဘၣ်နၤ, ပှၤတဘျီန့ၣ်နီၤ ဖးကီၢ်သးန့ၣ် ကၠူဒီးပျိ ကၠူဒီးကၠူ, တၢ်လဲၣ်ကွၢ်ဒၣ်အံၤ, တမ့ၢ်ဘၣ်ဒီးဝါနၢ်န့ၣ်မတၤလဲၣ်, ပှၤဟဲထီၣ်ဘူးထီၣ်ဘူးထီၣ်နၤဧၢတဝဲ, ဝံၤဖးကီၢ်သးတုၤလၢနၢ်ဟူလီၤကဲထီၣ်မၤရီကျါနၤ, မတၤလဲၣ်နၤ ပှၤဟဲထီၣ်ဝဲဘူးထီၣ် ဘူးထီၣ်ဘူးထီၣ်နၤ ကွၢ်ဒ်န့ၣ်ဖု မၤဆၢဖုတဝဲ, ပှၤလီၤဂာ်တၢ်ဘီနၢၤဒ် အနၢၤဒုးဒ်သိးကျီၢ်န့ၣ်တဝဲ, မဲာ်သၣ်ဂီၤအိၣ်နီၤ ဟဲထီၣ်လိၤလိၤဝဲဝဲသ့ၣ်အိၣ်န့ၣ် လိၤနၢပၠးတၢ်ဆွံဆွံတဝဲ, ကိးမးဧၢ အိ ခးလီၤခးလီၤ ပှၤတဘျီန့ၣ် ပာ်ညိၣ်လီၤန့ၣ် ကျိန့ၣ် ပာ်အိၣ်လီၤလံနၤဧၢတဝဲ, ဘၣ်ဒုးတဘၣ်နီတမံၤဘၣ်နၤ ပှၤတုၤလီၤပှၤခးအီၤဒ်န့ၣ်နီၤ ပတုာ်မၤကရူၢ်တဝဲ, ပှၤတဘျီန့ၣ်နီၤ ပှၤတဖိတၢ်လံ လၢတဖိတၢ်လီၤန့ၣ်, ဖးကီၢ်သးတဲနီၤအံၤ ခးတဘၣ်နီတမံၤဘၣ်, ကဲကွၢ်ဖဲခိၣ်ကတိၤနၢ်ကနၢလီၤ ထီၣ်သ့ၣ်ထီၣ်သ့ၣ်ထီၣ်သ့ၣ်ဝဲ ပှၤတဘျီန့ၣ်ထီလီၤ ထီသ့ၣ်တဝဲ ထီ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 နၤ ပှၤတၢ်ဒုးန့ၣ် ထီၣ်တုၤလီၤန့ၣ်တဝဲ, ပှၤလူၤခွဲးဟးဂီၤဝဲဒၣ်ထံၣ်န့ၣ် သီၣ်မၤပြီပြး ပြီပြးပြီပြးနၤဧၢ မဲာ်သၣ်ဂီၤအိၣ်တဝဲ, ပှၤဆဲးထီၣ်ကျိဝဲခးတဘၣ်နီတမံၤနၤဧၢ ပှၤဘၣ်ဂၤလၢပကတဲဘၣ်နၤ ဖးဆါဝါတဂၤန့ၣ် သ့ၣ်ဒ့ဝၣ်ဒ့လိၤန့ၣ် လူၤပျ့ၢ်ကဒံလူၤပျ့ၢ်ကဒါဒုးနီၤ တံၢ်လီၤကျိတံၢ်လီၤဝၣ်တကျိၤဘၣ် ပှၤတဘျီန့ၣ်ဒၣ် ခွဲးဆဲးထီၣ်ခး ဆဲးထီၣ်ခးနၤဧၢ, တစ့ဖိနၤဧၢနီၤ ပှၤဘူးထီၣ်လၢမုၢ်ကဝါလီၤန့ၣ်တဝဲ, ပှၤတဘျီန့ၣ်နီၤ ဘၣ်ဒီးလိာ်စၢ်ဒၣ်ဖဲသူၣ်အ့န့သးအ့န့လီၤယ့ၣ်တဝဲ ပှၤလူၤတရံးဒၣ်န့ၣ်နၤ တဘျီန့ၣ်နီၤ ထီၣ်ဖဲပှၤခးတၢ်ဘီနၢၤအလီၢ်တဝဲ, ထီၣ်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  သီၣ်ကဒၢ ကဒၢကဒၢလီၤန့ၣ် လီၤမၢ်ဝဲန့ၣ်လီၤတဝဲ, ပှၤသၢဂၤန့ၣ်ကွၢ်သးယၢ်ခီယၢ်ခီနၤ ပှၤမဲာ်သၣ်လီၤမိၢ်လၢပျီတဝဲ မတၤဒုလဲၣ်တၢ်ဒုး လၢကစၢၢ်ကပၤလိၤနၤဧၢ ဟဲထီၣ်တၢ်ဖိတၢ်ချ့ငီၤကလးနၤ ခးဒီးကျိခးဒီးဝၣ်တဘၣ်နီတမံၤဘၣ်နၤ ပှၤအိၣ်ခိး အိၣ်ခိးအိၣ်ခိးနီၤ ပှၤကွၢ်ထီၣ်ကၠိဒၣ်လၢမုၢ်ထီၣ်တပၤတဝဲ, မၤသးမုၢ်ဟဲထီၣ်ဂီၤ ဂီၤဂီၤနီၤ အိၣ်ခိးဝါထီၣ်က့ၤဝဲမုၢ်မူနီၢ်န့ၣ် စံၣ်လီၤလီၤယတဝဲ, စံၣ်လီၤဖိလီၤသ့ၣ်ရီၤ ရီၤရီၤနၤ လူၤထၢက့ၤဝဲထၢဖိမီၤဖိနၤဧၢ တၢ်ဘီနၢၤညၣ်လၢခွဲးဟးဂီၤဝဲသ့ၣ်တဖၣ်တဝဲ လူၤထၢဆူလီၤဖဲဃာ်ဘျီန့ၣ် နၤ ပှၤတၢ်န့ၣ်က့ၤတဂၤတဝံဒီးက့ၤ နၤဘၣ်ဘၣ်သ့နၤဧၢ, သနာ်က့မၤတဘၣ်ဘၣ် ဘၣ်ဘၣ်သ့နာ်က့သ့ၣ် မ့ၢ်တၢ်ညၣ်ဃ့ယၤဒုးဘၣ်နီတမံၤဘၣ်. ပှၤဖးကီၢ်သးန့ၣ် ကွၢ်ခိၣ်ကွၢ်နၢ်ကွၢ်နီၣ်ကၠိဝဲတၢ်ဒုးန့ၣ်က့ၤထီၣ်အလီၢ်တဝဲ, ပှၤတဂၤမတၤလဲၣ် ထံၣ်ယၤတဘၣ်လဲၣ်နၤ ပုၢ်ဒ့ထံၣ်အဘျီယၤကွၢ်, အပှၤထံၣ်ဘၣ်နီတဘျီလဲၣ် ကဲကဲကဲ ပကသူၣ်လီၤသးလီၤ ကသူၣ်လီၤသးလီၤ ပအိၣ်ဒၣ်ဒုးအကွဲးတဘၣ်ဘၣ်မးဒီး ပှၤတဘျီန့ၣ်လီၤလံ နၤလီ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 ၤ ကဲအဝဲအံၤ ဖးကီၢ်သးတဝဲ ပဃုအီၣ်ဃုအီတၢ်လီၢ်ဘၣ်နီၤ ပဃုလၢသွံၣ်လီၤ. တၢ်တဒုအံၤ ခိးကွၢ်ကွၢ်နီၤ တနၤညါမ့ၢ်ကဟဲဒံးအဒုးတဲတီၤတံၢ်တဘၣ်ဘၣ်နၤဧၢ, တ ဘျီန့ၣ်နီၤ လူၤဃုဝဲလၢသွံၣ်န့ၣ်နီၤ ပှၤတနံၤဘၣ်တနံၤ တသီဘၣ်တသီနီၤ ပှၤထီၣ်ဘးလၢခံသီသၢသီနၤဧၢ, အီၣ်မ့ၤအီထံနၤဧၢ, ဟုသးဒုးလၢာ်ထီၣ်လံ, တၢ်ညၣ်ဒုးလီၤထီၣ်ကုဘိတဂၤတဝးလံတဝဲ, တထံၣ်ဝဲလၢသွံၣ်ဘၣ်နၤ, ပှၤကစၢၢ်လိကဆိးဒုးဃုဒုးပှၤဘျုးသီနၤဧၢတဝဲ, လီၤဘှံးလီၤတီၤဃိလီၤဃဲၤလီၤမးလီၤယံလီၤနီၤ, တၢ်တနံၤန့ၣ်နၤ မၤသးပကတဲမးနီၤ လဲၤတၢ်န့ၣ်ဟးလီၤခီတဝဲ, အီၣ်မ့ၤအီထံတဝံၤလံ ပာ်လီၤသးဖဲကမံဝဲကစၢၢ်ဒီခိၣ်ဆၢကတီၢ်န့ၣ်တဝဲ ပှၤကၠိဝဲလၢအယံၤနၤ ပှၤလီၤဂာ်ဝဲဟံၣ်ခိၣ်ဖျါတဖျၢၣ်ခံဖျၢၣ်နီၤလၢပှၢ်ပူၤတဝဲ, ပှၤဖးကီၢ်သးန့ၣ်နၤဧၢ ခွဲးတံၢ်ဝဲဒၣ်နီၤ ဘၣ်ဃးလၢ ဖးဆါဝါဒီးအပုၢ်ဒ့နီၤ ဖးဖီကျဲန့ၣ်, ဒီးတမ့ၢ်ဘၣ်သုကွၢ်ကွၢ်သုမဲာ်ညါလိၤလိၤအံၤနၤ, မ့ၢ်မတၤလဲၣ်တခါန့ၣ်, လီၤဂာ်မးဒ်သိးမ့ၢ်ကဟံးလူၤဧါ, လီၤဂာ်မ့ၢ်တလူၤတလူၤဂၤ လီၤဂာ်ဒ်သိးဝဲဟံၣ်ခိၣ်ဒီးကဟံးလဲၣ်တဝဲ ပှၤခံဂၤန့ၣ်နီၤ ကွၢ်ထံကွၢ်ဆးဝဲမိၢ်မိၢ်နီၢ်နီၢ်လီၤန့ၣ် အပှၤ ပှၤတဝီဒုး, တဝီလၢပှၤယီၤပူၤနီၤ တဝီလၢကစၢၢ်ခိၣ်ကလိကျါဒီး တဲဘၣ်မးနၤဧၢ, ကွၢ်ဝဲမိၢ်နီၢ်နီၢ်န့ၣ် အ့ၣ်မ့ၢ်က့ၤနီၤကဒ့, ကဲပမ့ၢ်လဲၤတုၤဘၣ်ဒီး မုၢ်ဒုးကလီၤနုာ်လီၤ မုၢ်တဟါဝါဒံးဘၣ်တဝဲ, အပှၤမ့ၢ်ဒီးက့ၤ, တမ့ၢ်ဘၣ်တၢ်အတိၢ်တၢ်အယၢ်ဘၣ်နၤဧၢ, တဘျုးသီလံ ပှၤတဲလီၤဘၣ်နၤဘၣ်နၤနီၤ ဝံၤဒီးဝဲဒၣ်တၢ်ဖံးတၢ်ညၣ်ဒီးကုမတၤလီၤန့ၣ် ထိၣ်လီၤကိၣ်လီၤတဝဲ, တဘျီန့ၣ်ဒီး ဖျီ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 နၤ ပှၤမၤသးဖဲထံလီၤခီၣ်ထံးကဒၢကဒၢလီၤန့ၣ် ထိၣ်လီၤကိၣ်နုာ်လီၤဖဲတဝီကတီၢ်ထံးလီၤယံလီၤတဝဲ, တုၤဖဲတဝီကတီၢ်ထံးလီၤန့ၣ်နီၤ ကွၢ်ကၠိလီၤဝဲန့ၣ် ဖုးမၤစၢၤဖုးအ့ၣ်နီၤ တဝီဖျီၣ်ကလီၤလီၤ ဘၣ်နီၤနီၤဖီတံၢ်အီၣ်တၢ်ကျီကျီကျါကျါနၤဧၢ, ဘၣ်နီၤနီၤဒုးနီၤ လၢဃုာ်သံၣ်ပူၤန့ၣ်နၤဧၢ, ကိးဘုကိးဟုတဝဲ, ခံမံၤတမံၤဒီးန့ၣ်နီၤ ဘၣ်နီၤနီၤန့ၣ် နၤဃါအီၣ်ဘုဆူအီၣ်ဘုလၢဟါလီၤခီတဝဲ, ဟါလီၤခီဘၣ်နီၤ ဆံးဂၤဒုး ဘၣ်တဲလၢတၢ်တဲဒုး ပှၤအီၣ်မ့ၤအီထံဝံၤလံ တၢ်ဒီတဝီတဝဲ ကအိၣ်လီၤပၠးဒီးမ့ၣ်အူဒီးဖးဆါဖဲဖးကပူၤန့ၣ်နီၤ ဒ်လိၣ်ကဲတနၢ်ကံၣ်ကရီတအိၣ်တနီၤတဝဲ, ပှၤဖးကီၢ်သးန့ၣ် ပတုာ်မၤကြၢးတဝဲ, ကဲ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  အိၣ်ကီအိၣ်ကီ, တဝီလၢဒ်လဲၣ်ဂီၤလဲၣ်, ဒီးမုၢ်ဟါလီၤလံဒီး လီၤဂာ်မးလၢပှၤနီၢ်သးဂီၤခီဒူတဝီ ကဘၣ်လဲၤလၢသံလၢဃုာ်ဒီးဖီတံၢ်အီၣ်တၢ်ဒီး ကဘၣ်ဖံးကဘၣ်မၤလဲၣ် ခိးကွၢ်ကွၢ်တဘျီအိၣ်တဝဲ ပှၤသၢဂၤန့ၣ်နီၤ ကွၢ်ဝဲတဝီလီၤတူၢ်လီၤဆီဒ်န့ၣ်လီၤဒီး ဆၢထၢၣ်ကွၢ်တၢ်တဂၤ တဂၤတဂၤတဂၤနၤ, ပှၤတဖံးအဃိဒီးက့ၤတဝဲ, လိၣ်လီၢ်ခံန့ၣ်နၤဧၢ ဖုသးပှၢ်ကိးတၢ်တဂၤတဝဲ, ဖုလံ, ဖုကလၤဖုဖျီၣ်, ဒီးသုဟဲအိၣ်တကိးပှၤဒီးသုတၢ်အံၤဒီး ထံၣ်ပှၤတမှံၤတဘျီလဲၣ် ပတဝီအံၤနၤ, အပှၤဖုဧၢ ကဲဒၣ်မီၤဆိဝဲဖု က့ၤလၢကစၢ်ဒူကစၢ်တဝီဒုးတတုၤဝဲလၢၤဘၣ်, နဃုအီၣ်ဃးအီၣ်တၢ်ဒီးဟးဖျိးကျဲဒီးတုၤလီၤဖဲသုတဝီကတီၢ်ထံးအံၤ, ပတဝီအံၤဒ်လီၤ မၤတဘၣ်ဒီးယဘၣ်ကဲကဲကဲနုာ်လီၤနုာ်လီၤ, ဒီးဖျီၣ်ဖါတံၢ်တၢ်အံၤ, ဖါတံၢ်တအိၣ်လၢဒဲန့ၣ်ဒီး ပှၤတနံၤညါဒီးဘၣ်လၢတၢ်အီၣ်တၢ်အီလၢာ်ဒီး ဟးက့ၤဟံးအီၣ်တၢ်အီၣ်တၢ်အီဖဲတဝီဝံၤတဝဲ ပှၤတဘျီန့ၣ်နီၤ ဖးကီၢ်သးသံကွၢ်သံဒိးဒီးဖါတံၢ်ဂၤန့ၣ် ဖုဂၤန့ၣ်ဝဲ, တမ့ၢ်ဘၣ်ဖုတဝီဖျၢၣ်ဒ်လဲၣ်ဂီၤလဲၣ်, ဒီးမုၢ်ဟါလီၤလံဒီး ဘၣ်အိၣ်ဘှံးအိၣ်သါဒီးတၢ်လီၤဂာ်မးလၢဃုာ်လၢသံၣ်ပှၤကိးဘုကိးဟုခါထံးတဘၣ်န့ၣ်နၤ, နသုကွၢ်ဝဲထံထံန့ၣ်နီၤ ပှၤကိးဘုကိးဟုမ့ၢ်ဘၣ်, တၢ်န့ၣ်ပှၤဆီမိၢ်ဂ့ၤသၣ်တဝဲ, ကွၢ်ဝဲမိၢ်နီၢ်နီၢ်မ့ၢ်ကီးတၢ်လီၤဂာ်ဘုဒီး တၢ်ခဲလီၤဂာ်လၢပှၤဆီမိၢ်ဂ့ၤသၣ်န့ၣ်တဝဲ အပှၤဖးကီၢ်သးန့ၣ် ကွၢ်ခိးကွၢ်နၢ်နၤဧၢ ပှၤမၤသးတသီၣ်တသဲနၤ တဲအါဒီးယလီၤတဝဲ, ဖုန့ၣ်သ့ၣ်ညါတဘျီဃီဒီးယလီၤတဝဲ ဘၣ်ကိၢ်ဘၣ်ဂီၤတဂ့ၤဖုလံ, ပိာ်ဖုခံအီၤ, ကဲဒၣ်ပှၤဒူပှၤတဝီ ပှၤထူလံၤဖိနီၤ လၢကစၢၢ်ခိၣ်ကလိဖျါလီၤ ပိာ်န့ၣ်ပိာ်ဘၣ်ကိၢ်ဘၣ်ဂီၤတဂ့ၤတဝဲ ပိာ်ဝဲဖုသးပှၢ်ခံန့ၣ်နီၤ တဘျီန့ၣ် ပိာ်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 ဝဲလီၤန့ၣ်နီၤ ပှၤတုၤဝဲဖုသးပှၢ်ဟံၣ်န့ၣ် ဖုသးပှၢ်အိၣ်တဂၤလီၤတဝဲ ထုးလီၤကၠိဝဲဃီရီနီၤ ပှၤဒူပှၤတဝီဖိနၤဧၢ လီၤဂာ်ထံၣ်အဝဲသ့ၣ်နၤက့ၤသ့ၣ်နၤ ပှၤလီၤဂာ်ဒ်သိးတၢ်တတဲဒၣ်ဝဲသ့ၣ်ဘၣ်, ဆူလီၤခိၣ်လၢဟံၣ်လၢဃီနီၤ လၢဟံၣ်ကတီၢ်ထံးမတၤဖံးမၤတၢ်လၢကစၢ်ကျိၤကစၢ်ကျါတဝဲ လီၤဂာ်တကျၢၤလိာ်သးတဝီတမှံၤတဘျီဘၣ်တဝီဖျၢၣ်န့ၣ်ဝဲ ဖုသးပှၢ်ဒီးက့ၤထီၣ်တုၤဝဲဟံၣ်ပူၤလီၤန့ၣ်နၤ ပှၤဂဲၤအီၣ်ဂဲၤအီကျီကျီကျါကျါဒီးယလီၤတဝဲ, ဖးကီၢ်သးန့ၣ်နီၤ ဒီးကံၣ်အီၣ်ဝဲန့ၣ်ဃဲဃဲနီၤ ဒီပုၢ်ဝဲၢ်သၢဂၤန့ၣ် ပာ်လီၤကျိပာ်လီၤထၢၣ်နၤဧၢနၤ, အပှၤဖုဒိၣ်ထီၣ်မ့ၤဧါဒီး, ဒိၣ်ထီၣ်မ့ၤ အံၤဖုကဒိအီၣ်မ့ၤသုဂီၢ်အီၣ်မ့ၤဒီးဖုတဝဲ, ပှၤတသီၣ်တသဲဘၣ်နၤဧၢ ကျဲကျါဟိၣ်ကျဲဒီးယလီၤတဝဲ, ဖုသးပှၢ်ဒီးဖဲဖးကပူၤန့ၣ်နီၤ ဂဲၤအီၣ်ဂဲၤအီဝဲကျီကျီကျါကျါတဖျဲးဝဲမ့ၤဒီးယလီၤတဝဲ ပာ်လီၤဝဲဃဲဃဲနီၤ ပှၤတဘျီန့ၣ်ဒီး အိၣ်ဆီကြီဖျၢၣ်တဝဲဆီလီၤဝဲန့ၣ်, ကဲ ပတဝီအံၤဒ်လီၤနီၤ, ကွၢ်လီၤဝဲန့ၣ် ဖုဘၣ်ဆၢဖုးတဝဲ, ဖုသးပှၢ်န့ၣ်ထုးထီၣ်လၢဝၣ်မီပူၤန့ၣ်နီၤ, က့ၤတဖျၢၣ်ဖျၢၣ်န့ၣ် ထဲခီမုၢ်န့ၣ် လူလီၤဝဲလၢဝၣ်ခီပၢ်ကျီဝဲဒ်သိးလီခီန့ၣ်တဝဲ, တၢ်လၢဝၣ်ခီပၢ်နကျီခံခီလီၤဒီး နပာ်လီၤဟံးဆိထံနီၤ မ့ၢ်ဝဲထံဖိသ့လီၤတဝဲ လိလီၤမၤဂီၤ က့ၤသ့ၣ်တဖၣ်န့ၣ် ဘၢၣ်လၢဝၣ်မီပူၤဒီး ထုးထီၣ်လၢအထဲကိဖၢၣ်ပူၤန့ၣ် ဘိၣ်တံၢ်ဝဲဒီးသ့ၣ်လၣ်တဘိၣ်တဝဲ လူလီၤဝဲဖဲ ပကတဲမးနီၤ ဝၣ်ခီပၢ်လိၤန့ၣ် ကဲမတၤလဲၣ်န့ၣ်တဝဲ ထိၣ်ဖိဂီၤအိၣ်ဒီးပာ်ထီၣ်ယံၤ ယုၢ်ဖိနီၤ လံၣ်ဖိဃဲဖိ အဖိဂီၤအိၣ်တဖးနုာ်ဝဲနာ်က့သ့ၣ်န့ၣ် အိၣ်ဒီဒူၣ်တဝဲ အတၢ်ဃိမးကိးလဲၣ် ကိးလဲၣ်ကိးလဲၣ်နီၤ အဝဲအံၤ အီၣ်မ့ၢ်ဘူၣ်ဒီးအီၣ် အီၣ်မ့ၢ်တဘူၣ်ဘၣ်နီတမံၤဝဲဖုလံ ပဝဲပတဝီယလုၢ်အလၢ်ဒံးလီၤ မၤတဘၣ်ဒီးယွၤမးနီၤ ပှၤဖးကီၢ်သးန့ၣ်နီၤ အီထီၣ်အီပိာ်ငီၢ်ဂၤလၢပျီတဝဲ ကွၢ်ဃီၤဝဲပကတဲမးနီၤ ဖုသးပှၢ်တဂၤန့ၣ်တဝဲ ဟံးထီၣ်ဒီးမ့ၤတလိၣ်နၤဧၢ ပနုာ်လီၤဝဲထိၣ်ဖိလံၣ်ဖိဃဲဖိ အဖိဆံးလၢတဖးနုာ်ဘၣ်ဂီၤဂီၤသ့ၣ်တဖၣ်န့ၣ် ဟိမးကိးလဲၣ်ကိးလဲၣ်တဝဲ သံလီၤဝဲဒၣ်ဖဲမ့ၤကျါန့ၣ် အီၣ်မးဝဲဒၣ်သွံၣ်အသွဲန့ၣ် ပြီပြီပြီ ပှၤဝံၣ်ကိးမီဖုလံ မ့ၢ်တသုတသုတအီၣ်ဘၣ်ဖုသ့ၣ်ညါလီၤမးနီၤ သနာ်က့ပာ်ဒ့ၣ်ပာ်ကမၣ်ဖုတဂ့ၤအီၤ ပတဝီဒံးလီၤ ပှၤအီၣ်မးပိာ်ငါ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 နၤ ပှၤဘၣ်ဃးလၢပကတဲမးနီၤ ဖးကီၢ်သးဒီး ကတဲမးနီၤ တခွါဖးဆၣ်ဝါဒီးပုၢ်ဒ့ဖးပိာ်ကျဲန့ၣ် နအီၣ်ဝဲမ့ၤတမီၢ်ခံမီၢ်ဒီးဘျဲလီၤယလီၤတဝဲ ပှၤဖု တချုးလၢပနုာ်လီၤတဝီပူၤဒီး ပအီၣ်မ့ၤဝံၤတဝီလံမးဖုလၢ တဝဲဒၣ်တဝီကတီၢ်ထံးန့ၣ် အဝဲဒၣ်နုာ်လီၤတဝီဒီး တူၢ်လိာ်ခီၣ်ဆၢဝဲလၢတၢ်သူၣ်အိၣ်သးအိၣ်ဒီး ပတူၢ်အနၢ်ဒီး ပအီၣ်ဒီးယ့ၤဖုဆိကမိၣ်ဆိကမးတၢ်နီတမံၤတဂ့ၤအီၤ တလိၣ်ဘၣ်တလိၣ်ဘၣ်ဖုလံ ပှၤအီၣ်မ့ၤအီထံမတၤဝံၤ ဖုအသဲဃၢၤဝဲလီၤဘူၣ်လီၤကီမတၤလီၤန့ၣ် ကျၢၢ်လီၤက့ၤဝဲလီခီတပၢၤတဖျၢၣ်တဖျၢၣ်လၢအလီၢ်လီၢ်တဝဲ ကဲ ကဲ ကအီၣ်မီၤကျိတဖၢအီၤဖုလံ ဖုကတဲပၠးသုတဝဲ ပှၤအီၣ်ထီၣ်ဝဲမီၤကျိတဖၢခံဖၢနၤဧၢ တဘျီန့ၣ်နီၤ စးထီၣ်တဲပၠးဘၣ်ဃးလၢ ပကတဲမးနီၤ အတဝီအဂ့ၢ်အကျိၤတဝဲ မၤသးဖုသးပှၢ်နၤ နီၢ်သးမူနီၢ်လီၤ နီၢ်သးပကတဲမးနၤ ကနးလီၤတဝဲ ကဲ ဖုကတဲပၠးသုအီၤ တဝီတဖျၢၣ်အံၤပဝဲလၢညါန့ၣ်နီၤ အီၣ်တၢ်ယိယိလီၤနီၤ ဃုအီၣ်ဃးအီၣ်တၢ်နၤမုၢ်ဆ့ၣ်မုၢ်ဂီၤလီၤ စးထီၣ်ဖဲ ပကတဲမးနီၤ တၢ်ဖိတၢ်လံၤလီၤတူၢ်လီၤဆီ တဒုနီၤ နုာ်လီၤတဝီပူၤ ပအီၣ်ဘၣ်ဝဲအညိးအညၣ်နီၤနီၤ အီၣ်လိာ်သးတဂၤတပၢၤတဂၤတပၢၤလီၤန့ၣ် စးထီၣ်ဖဲန့ၣ်ဒ်လဲၣ်ဃီလဲၣ် တဲတဘၣ်ဘၣ်နီၤ ပတဝီအံၤတၢ်ခဲလၢာ်ခဲဆ့န့ၣ် ဆီတလဲသးတဘျီဃီလီၤ. အံၤလၢပဂီၢ်န့ၣ် ကဲဒၣ်မုၢ်ဆါခီမးနီၤ သနာ်က့လၢနသုဂီၢ်န့ၣ် ကဲဒၣ်မုၢ်နၤခီလီၤ. အဝဲကဲထီၣ်သးဒ်လဲၣ် တဲတဘၣ်ဘၣ်. ပဟးထီၣ်တလၢဖဲတဝီဖျၢၣ်အံၤ ဟးထီၣ်တလၢတန့ၢ်ဘၣ်ကဘၣ်အိၣ်ဖဲလီၤ. ဘၣ်တၢ်ဆိၣ်ဃီၣ်တမံၤ ယအဲၣ်ဒိးတဲလီၤတံၢ်တဘၣ်အီၤနီၤ. နကွၢ်ဝဲအံၤ ဝဲဖံးဒၣ်ဝဲမၤဒၣ်လၢသံၣ်ဘိဃၢၤအိၣ်နာ်က့သ့ၣ်နၤဧၢ လၢအဝဲသ့ၣ်ဂီၢ်န့ၣ် ကဲဒၣ်မုၢ်ဆါခီလီၤ. ဆိကမိၣ်ဆိကမးနီတမံၤတဂ့ၤနၤ. ပှၤဖးကီၢ်သးန့ၣ် ကနၣ်ဒၣ်ယၤခီယၤခီနၤ ပှၤတဘျီန့ၣ်နီၤ သ့ၣ်ညါဝဲလံနီၤ နၢ်ဟူဘူးဝဲဒီးက့ၤနီၤ. ကဲဒၣ်ဒ်သိးပှၤဝံပှၤနါလၢအီၣ်ဝဲညိးအီၣ်ဝဲညၣ်သ့ၣ်တဖၣ်န့ၣ်မ့ၢ်ဘၣ် ကဲဒၣ်ဒ်သိးဘၣ်တၢ်ဆိၣ်ဃီၣ်နါခူသူၣ်ဒ်န့ၣ်တဝဲ ဖးကီၢ်သးဒုးသီၣ်ဘၣ် ကွၢ်ကွၢ်ဖုသးပှၢ်န့ၣ် တဲဒၣ်နၤအီၣ်ဝဲလီၤမီၤကျိန့ၣ်နၤဧၢ, အၢယၤအၢယၤ နဖုမၤတဘၣ်ဒီးက့ၤဝဲအံၤ, သနာ်က့ဒီးပမၤစၢၤသုအဂၤကျဲကသ့တဘိဘိယၤဒီး, ဖုသးပှၢ်န့ၣ်ကွၢ်ကၠိနံၤထီၣ်ကမူၣ်ကမူၣ်နီၤ မဲာ်ကဆိးန့ၣ်နၤဧၢ, မ့ၢ်တၢ်ဘ့ၣ်ဧါ တၢ်ဃံတၢ်ကွဲးအဒုးတဲတဘၣ်ဘၣ် မၤစၢၤဒုး မၤစၢၤတန့ၢ်လၢၤဘၣ်, အီၣ်ကမၣ်ဘၣ်တၢ်သူတၢ်ပိာ်ညၣ်ဒုးတဲတဘၣ်ဘၣ်, အီၣ်ကမၣ်ဘၣ်နီၤ တၢ်ဝံတၢ်နါညၣ်ဒုးတဲတဘၣ်လီၤက့ဘၣ်, ဖုလံ, အိၣ်ယၤအီၣ်ယၤလီၤ, သနာ်က့နီၤ သနာ်က့တမီၢ်ဒုးကပူၤက့ၤဝဲတဘျီဘျီ ဟးထီၣ်တလၢတန့ၢ်ဘၣ် ကပျီတူ ပကပျီတဝီနာ်က့တန့ၢ်ဘၣ်ဖုလံတဝဲ ဖးကီၢ်သးကနၣ်နီၤ ကနၣ်ဒၣ်ယၤခီ ယၤခီ ယၤခီ အၢယၤအၢယၤဖု, ပှၤဖုမ့ၢ်ယတနၤညါဒုးဘၣ် မံၤအိၣ်တကိးနၤဖဲလီၤဖု, ဖုကွၢ်နၤဃဲဃဲန့ၣ်နီၤ ပှၤဘၣ်ဒီးနၤဒုး နကလိၣ်ဘၣ်တၢ်တမံၤဧါဖုလံ, ဖးကီၢ်သးန့ၣ်နၤ လီၤဂာ်သ့ၣ်ညါဖု သးပှၢ်သ့ၣ်ညါအဝဲတၢ်လိၣ်ဘၣ်မးနီၤ ပှၤဖု, ယကတဲညီနၤလိၤလိၤန့ၣ်မးနီၤ, နကွၢ်ယၤဒုးလီၤဂာ်နသ့ၣ်ညါယတၢ်လိၣ်ဘၣ်ဒီးယတၢ်ဃုသ့ၣ်တဖၣ်အံၤ, အဝဲယကတဲပျးနၤအီၤဖုဧၢ, တဲပျးအီၤတဲပျးအီၤတဘၣ်နီတမံၤဘၣ်ဖုလံ, ဖုန့ၣ်အဲၣ်ဖိအဲၣ်လံၤလီၤမးနီၤ, ပှၤဖုယလိၣ်ဘၣ်တၢ်တမံၤ သးမါတဂၤဆိးက့ဒီး, အဝဲဘူးဒီးလၢခံနွံဃၣ်ဃၣ်လံဖုဧၢ, တဘျီနီတထံၣ်ဘၣ်နၤ အိၣ်ဖဲပဒူအိၣ်ဖဲတဝီန့ၣ်နီၤ ဃုသ့ၣ်ဃံဝၣ်ကဲချီသ့ၣ်ဒီးဝၣ်ဒီးလၢကသံၣ်ကသီသ့ၣ်တဖၣ်န့ၣ် တဘျီဘၣ်ဖု ဒ်ယဒ်နၤအီၤလီၤ. ဖံသးပှၢ်တဂၤယ့နီၤ တဲထီၣ်သးလၢလၢၢ်သွံ လၢၢ်သွံ ပှၤဖုသးပှၢ်ကနၣ်ယၤခီယၤခီနၤ, တၢ်လၢလၢၢ်သွံတဖၣ်အံၤနီၤ သနာ်က့တဘျီခီဒုး နဃုဘၣ်ကညီလီၤ, တဘျီတခီၣ်နဃုဘၣ်ကီလီၤ. တၢ်သ့ၣ်တဖၣ်အံၤအိၣ်ဒၣ်ကစူၤကစၢ်ဒီးက့ၤ ဖုလံဧၢ, သနာ်က့န့ၣ်နၤ မၤတဘၣ်ဒီးယဘၣ်နီၤ, သနာ်က့န့ၣ် ဖုကနဲၣ်ပျးနၤလီၤတခါမးနီၤ. သနာ်က့ဖုဒုး ကဲထီၣ်သးဒ်လံတလီၤကီလီၤမးနီၤ. အံၤလဲၤထီၣ်လိၤလိၤ ဖဲဖုတဝီဖိလၢအမုၢ်ထီၣ်န့ၣ်, နကတိၤဒီးပကတဲမးနီၤ လံဖးဒိၣ်ဖျၢၣ်အမဲာ်ညါန့ၣ်, အိၣ်ဒီးကစၢၢ်ဖးဒိၣ်ဝဲခံလူၤကဆိးန့ၣ်, ကစၢၢ်ဖျၢၣ်န့ၣ် တၢ်ဖိတၢ်လံၤအဒူကိးအါမးဖုလံၤဧၢ, သနာ်က့နၤ နသုကျိၣ်သုဝၣ်ပၢ်ယၤဒုး တၢ်ကီတၢ်ခဲဒုးတအိၣ်ထဲတဝဲမးနီၤ, သနာ်က့လဲၤထီၣ်လဲၤထီၣ်လီၤန့ၣ် တၢ်သ့ၣ်တဖၣ်န့ၣ်နၤဧၢ မ့ၢ်တဟ့ၣ်နီၤဘၣ်န့ၣ်, သနာ်က့နၤ နတန့ၢ်ဘၣ်မးနီၤ, မ့ၢ်ဟ့ၣ်န့ၣ်နၤညီကၢ်က့ၤလီၤ. သနာ်က့မ့ၢ်ထံၣ်တၢ်လီၤတူာ်လီၤဆီ မ့ၢ်ထံၣ်လီၤပကတဲမးနီၤ လီၤကမၢကမၣ်ဘၣ်နၤန့ၣ် အဝဲဘၣ်သ့ၣ်တဖၣ်သ့ၣ်ညါအိၣ်လံမးနီၤ ခံမံၤတမံၤန့ၣ် တဘၣ်လိၣ်ဂ့ၢ်လိာ်အီၤတဂ့ၤမးနီၤ, မ့ၢ်မၢနဟံးန့ၣ် ဟံးအီၤတဘၣ်နီတမံၤဘၣ်, ဘၣ်ကိၢ်ဘၣ်ဂီၤတဂ့ၤအီၤ တၢ်သ့ၣ်တဖၣ်န့ၣ် ယတဲပလီၢ်ဘၣ်စၢၤနၤအီၤ, ပှၤတဘျီန့ၣ်နီၤ ဖးကီၢ်သးကနၣ်ယၤခီ ယၤခီ ယၤခီနၤ, ပှၤဖုနတၢ်န့ၣ် သးကနၣ်တသ့လဲၣ်နၤ, ကဲဟဲလံ ယကတဲပျးနၤ ပှၤတဘျီန့ၣ်နီၤ ဖုသးပှၢ်နၤ အဲၣ်ဒိးတဲဝဲဖးကီၢ်သးတဂၤလီၤတဝဲ, ပှၤမၤသးပကတဲမးနီၤ ဖးဖီကျဲလၢဖးဆၣ်ဝါကွၢ်သးယၤခီယၤခီ အံၤဟ့ၣ် ဖုသးပှၢ်တၢ်တဲဒီးတဲခူသူၣ်ဂၤတယၤတဘၣ်လဲၣ်နၤ, လဲၤကွၢ်ဟံၣ်ချၢဃံလီၤန့ၣ် တဲခူသူၣ်ဝဲဒၣ်ဖးကီၢ်သးဒီးဖၠါဖိနၤ, ပှၤဖးကီၢ်သးန့ၣ် ကၠီၣ်ထံညီသးဒီးယလီၤတဝဲ ပှၤတဘျီဟဲက့ၤဆ့ၣ်နီၤလီၤန့ၣ်နီၤ ခဲန့ၣ်နၤ ဖုသးပှၢ်တဲဝဲကဲအဝဲအံၤ သးကလဲၤထီၣ်လၢဃုာ်လၢသံၣ်လီၤ, အဝဲအံၤခဲမုၢ်ဆ့ၣ်န့ၣ် ဒ်သိးဖုတဲသုန့ၣ်မးနီၤ, ဖုလၢဂီၢ်ဒီးမုၢ်ဆါခီလီၤ ဖုကဖျီတဝဲ, ဝံၤလီၤဒီးဃဲၤဒီးကုကနၤတဝဲ တမၤမူဘၣ်ဆါလီၤဘၣ်တဝဲ, စံၣ်လီၤဝဲကိးညီကိးညီနီၤ ထိၣ်လီၤခိၣ်ဝဲပှၢ်န့ၣ်လီၤမၢ်နီၤ မ့ၢ်ဃုာ်အိၣ်ဖဲလဲၣ်ဒုးတဲတဘၣ်ဘၣ် ဖးကီၢ်သးကွၢ်လီၤဝဲပကတဲမးနီၤ ဖဲတဝီလီၤန့ၣ် တဘျီတၢ်အိၣ်ဘၣ်ဘှ့ၣ်ယုာ်နီၤ, ဘၣ်နီၤနီၤဘၣ်ဒီးအီၣ်မ့ၤအီထံဝံၤကလဲၤလၢဃုာ်လၢသံၣ်ကလဲၤဖံးလဲၤမၤဒုးတဲတဘၣ်ဘၣ်. ဖးကီၢ်သးန့ၣ်နၤ ကွၢ်ဃီဝဲတခွါဒီး ပုၢ်ဒ့နီၤဖးဖီကျဲန့ၣ်, ကဲမံတဂၤလၢကလဲၤအီၤ မ့ၢ်တၢ်မၤကွၢ်ဘၣ် မ့ၢ်တၢ်မၤကဒါပမဲာ်ဒုးတဲတဘၣ်ဘၣ်. တၢ်လီၢ်တီၤအံၤလီၤ ဂၤမၤတၢ်အိၣ်မးဘှ့ၣ်ယုာ်ပှၢ်ဒိၣ်ပူၤဒၣ်အံၤ ပှၤတဘျီဖးကီၢ်သးဒီးကဲအဝဲသုကဘၣ်မံဆိအီၤ ခံမံၤမံၤန့ၣ်န့ၣ် သးဘူၣ်သးမံလီၤန့ၣ် သးကိးကဲထၢၣ်သုလီၤတဝဲ. ဖးကီၢ်သးန့ၣ်နီၤ မၢဒၣ်ပကတဲမးနၤ ပုၢ်ဒ့ဒီး ပကတဲမးနၤ တခွါမံဆိတဝဲ. တီၢ်လီၤန့ၣ်နၤ ပှၤနၢ်ကုတလီၤနီတထံၣ်ဘၣ်နီၤ တဝီတၢ်လီၤတူာ်လီၤဆီဒ်န့ၣ်တဝဲ. တဘျီန့ၣ်ဖးကီၢ်သးတဲဝဲကဲမံတမံဟီ တဘၣ်နီတမံၤဘၣ်နီၤ သးစုအံၤကျိပာ်လီၤမးနီၤ တဘျီန့ၣ် အူခိး အူခိး အူခိးတဖံးအဝဲနၤ ဖိသၣ်ဟဲကံၣ်ခံဂၤနၤဧၢတဝဲ မ့ၣ်အူဖးဆါပၢ်လိၤနၤ, ဝံၤ ဖးကီၢ်သးန့ၣ် ဖီၣ်ထီၣ်ကျိဂီၤလီၤကျိဃဲတဝဲ, ဟဲမးတီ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 နၤ, ဖါတံၢ် ဖါတံၢ်, ဒီးဘၣ်လီၤ မုၢ်နၤတၢ်ခံ, မုၢ်နၤတၢ်ခံမ့ၢ်ဘၣ် လၢပဂီၢ်ဒီးမုၢ်ဆါဂီၤလီၤ, ဒီးသးမိၢ်ဒီးသးပၢ်နၤ, တဲဝဲဒၣ်မ့ၢ်နဝံတၢ်ဘီနညၣ်ဒီး မိၢ်သးအီၣ်ဘၣ်သးတလိၣ်ခံလိၤတဝဲ, သနာ်က့ဒီးဆိကမိၣ်ဆိကမးနီတမံၤတဂ့ၤ, သနာ်က့န့ၣ် ထီၣ်ဝဲဒီးကျိတဂ့ၤမးနီၤ, သနာ်က့ဒီးဘူၣ်သးအီၣ်ဝဲကဖီကပီဝဲဒီးတဲတဘၣ်ဒီးကဘၣ် ဟ့ၣ်လီၤအီၤလၢနတၢ်ဘီနညၣ်နီၢ်ခံလိၤတဝဲ. ပှၤဖးကီၢ်သးန့ၣ် ကွၢ်ခိၣ်ကွၢ်နၢ်နၤဧၢနၤ ကမ့ၢ်ဧါဒီး လံၣ်အီၣ်တၢ်တဂ့ၤအီၤ စုလိၤဒီးကျိအီၤဖိဒိၣ်, အ့ တလံၣ်အီၣ်နၤဘၣ်ဖါတံၢ်ဧၢ, ပှၤမ့ၣ်အူဖးဆါတပၣ်ဘၣ် ဟဲကံၣ်တဂၤထံၣ်ယၤ ထံၣ်တၢ်ခိၣ်တၢ်ခံဂၤဒံးဘၣ်လဲၣ်နၤ, ဖးကီၢ်သးမၤတဘၣ်ဘၣ် ဟံးန့ၢ်ဝဲဃးဝဲန့ၣ် တၢ်အၢလီၤဖဲကီးလီၤဒ်န့ၣ်ဖးအိၣ်တဝဲ, ပှၤဒီပုၢ်ဝဲၢ်ခံဂၤန့ၣ် ပိာ်ခွါခံဂၤလၢလီၤတဝဲ ထၢထီၣ်ဒီး တၢ်ဘီနညၣ်တဂၤလိၣ်ထိးလီၤခိၣ်န့ၣ် က့ၤလီၤဖဲတဝီတဝဲ က့ၤလီၤဖဲတဝီပူၤတဘျီဖိ ဖိဒံဖိသၣ်ဒီး သးပှၢ်နီၤ မၤသးဒ်သိးပကတဲမးနၤ တယွဲၢ်ဃီဒီးဖုဒီးဖံသ့ၣ်တဖၣ်ဟဲဒီဒူၣ်ဝဲ, အိၣ်မးဂၤ 70 ဘျဲၣ်လီၤက့ၤတဝဲ, ဟဲဝဲဘူးထီၣ်ဘူးထီၣ်သူပာ်နၤဧၢ, တၢ်လီၤကလီ မ့ၣ်အူဖးဆါတပၣ် ဃိသၣ်ဃံကတ့ၤပာ်န့ၣ်တဝဲ, ပှၤတဘျီန့ၣ်နီၤ ဖးကီၢ်သးန့ၣ် ကိးဂဲၤထၢၣ်ဝဲဒၣ်ပုၢ်ဒ့ဒီးတခွါန့ၣ် ဂဲၤထၢၣ် ဂဲၤထၢၣ် ဂဲၤထၢၣ်နၤ ပှၤတဘျီန့ၣ်နီၤလီၤ ဖီထီၣ်ကျိဖီထီၣ်ဝၣ်ကျီကျီကျါကျါနၤဧၢ, ပာ်ညိၣ်လီၤဝဲဃဲဃဲနၤ, လၢကျါတဂၤနၤ, ဖိဒိၣ်ဧၢ ပညိၣ်ဝဲဒီးကျိတဂ့ၤ ဝံသးစူၤလီၤဘီနီၤ, အဝဲဒီးတၢ်အီၣ်န့ၣ် နမ့ၢ်နီၤလီၤန့ၣ်နီၤလီၤမ့ၢ်ကူ ပတဝီအံၤ ကဘၣ်နီၤလီၤမ့ၢ်ကူမးနီၤ, သနာ်က့န့ၣ် ဘၣ်တဘၣ်ဒီးယဲၢ်ဘၣ်အံၤ ပဟဲဒၣ်သ့ၣ်တဖၣ်အံၤ အဲၣ်ဒိးအီၣ်ဘၣ်သးတၢ်ဘီနုာ်ညၣ်ကိးနံၤနီၢ်ဂၤဒဲးလီၤမးနီၤ, ပကဖီဒီးက့ၤ သနာ်က့ဒုးအီၣ်တၢ်ဒီးဒုးအီၣ်ဟံၣ်တဒၢန့ၣ်လီၤဝဲဘူၣ်သးအီၣ်လီၤက့ၤတဝဲ, ဟံၣ်ပှၤတဂၤတလိၣ်တဂၤလိၣ်ဖိန့ၣ် ပကစၢ်ဟံၣ်ကစၢ်ဃီကစၢ်လီၢ်ကစၢ်ကျဲဒီးက့ၤလီၤတဝဲ ပှၤဖးကီၢ်သးန့ၣ်နၤ မၤတဘၣ်ဒီးယဲၢ်ဘၣ် အနၤကိးအံၤလီၤလီၤယဲၢ်လီၤ ဝံၤ ဖးဆးဝါဒီးပုၢ်ဒ့ဖးဘီကျဲန့ၣ် ဒီးပျီကၠီဒၣ်အံၤ, ဒီးကိးအံၤလီၤမးတၢ်ဘီနုာ်ညၣ်ဖဲကီးလါဒ်န့ၣ်နၤ, အတဘၣ်နီတမံၤဘၣ် ဘၣ်ကိၢ်ဘၣ်ဂီၤတဂ့ၤနီၤ တဖျဲဝဲကလီၤမၢ်တၢ်တၢ်လီၤ, ပှၤတဘျီန့ၣ်နီၤ ဖးကီၢ်သးန့ၣ် ကိးအံၤလီၤဝဲတလိၣ်တလိၣ်တလိၣ်နီၤ ထၢထီၣ်ဝဲတဂၤတဂၤလီၤမၢ် ခံဂၤဂၤလီၤမၢ်တဝဲ ထၢထီၣ်လီၤက့ၤလၢကစၢ်ဟံၣ်ကစၢ်ဃီအဒုးတဲတလီၤတံၢ်တဘၣ်ဘၣ်တဝဲ ထၢထီၣ်ဝဲတၢ်ဘီနုာ်ညၣ်လၢာ်လံဧါ, လၢာ်လံဘၣ်န့ၣ် ပှၤသ့ၣ်တဖၣ်လီၤမၢ်လီၤတဝဲ, ပှၤတဘျီန့ၣ်နီၤ ဘၣ်တဲလၢအဖုန့ၣ်နၤ, အိၣ်ခိး အိၣ်ခိး အိၣ်ခိးဒီးဖံးအဝဲတၢ်လီၤတူၢ်လီၤဆီအိၣ်နီတမံၤဘၣ်နီၤ, ကဲန့ၣ်နၤ တီၢ်လီၤန့ၣ်, မ့ၢ်ပှဲၤနၢ်ရံၣ်ပှဲၤနၢ်ဖီလဲၣ်တဲဘၣ်ဘၣ်, သၢဂၤန့ၣ်မံကမၣ်သးန့ၣ်တနီၣ်သးဘၣ်တဝဲ နီၣ်သးလၢဂီၤခီလီၤန့ၣ်ဒီး, တဝီလၢတၢ်အိၣ်မးဘှ့ၣ်ယၢၤ တဲဝဲ. ကွၢ်ဝဲဖုသးပှၢ်န့ၣ် လၢဒၢးဝဲန့ၣ်နီၤ ဟးက့ၤပှဲၤနၣ်ရံၣ်ပှဲၤနၣ်ဖီလဲၤဒုးတဲတဘၣ်ဘၣ်. ကသါမၤကြီကြီကြီတဲဝဲ, ဖုသးပှၢ်က့ၤလံမုၢ်, ပှၤဝံၤထီၣ်ထၢဝံၤထီၣ်မီၤနၤဧၢ, ကၠီထီၣ်ကျိကၠီထီၣ်ဘၣ်နၤ အုၣ်ထီၣ်ဖုသးပှၢ်တကါကွၢ်, ဖုသးပှၢ်ဒီးမံကသါသီၣ်ကြီကြီကြီနၤ, ဒီးယလီၤလီၤ, ဒီးပနီၣ်သးဒီးဝဲသ့ၣ်ဒီးအိၣ်မးဘှ့ၣ်ယၢၤ မံလၢာ်လံမုၢ်. ပှၤဒ်သိးဖုသးပှၢ်တဲဘၣ်ဒီးမ့ၢ်နီၤ, မုၢ်နၤခီလၢဝဲသ့ၣ်ဂီၢ်ဒီးမုၢ်ဆါခီ, မုၢ်ဆါခီလၢဝဲသ့ၣ်ဂီၢ်ဒီးမုၢ်နၤခီနီၤ. ပှၤဖး ကီၢ်သးန့ၣ် ကွၢ်ခိၣ်ကွၢ်နၢ် တယၤတီၢ်ခိၣ်တဲခံတဘၣ်ဘၣ်နၤဧၢ. တဘျီန့ၣ်ကွၢ်လီၤကၠိဝဲဖုသးပှၢ်န့ၣ် ဖုဧၢ, သးကလဲၤလီၤ ဒ်သိးနပျးယၤတၢ်လီၢ်တၢ်ကျဲန့ၣ်. ပှၤဖုသးပှၢ်န့ၣ် ကၠီထီၣ်မဲာ်တဖးဖးတဖးဖးနၤဧၢ, ဖုလံ, ဖုဖိသၣ်မံဒိၣ်မး ဒ်သိးဖုတဲတ့ၢ်နၤန့ၣ်အီၤ, သနာ်က့န့ၣ် ဖုကမံလီၤတဝဲ မုၢ်နၤယီၤလံ, မုၢ်နၤယီၤဝဲလဲၣ် လၢန့ၣ်ဘၣ် လၢမုၢ်ဝါထီၣ်ဆၢကတီၢ်လီၤတဝဲ. ပှၤဖးကီၢ်သးန့ၣ်နၤ မၤတဘၣ်ဘၣ် ဝံၤဒီးထီၣ်မီၤဖိနီၤ စံၣ်လီၤဝဲကိးညီကိးညီနၤ ထီၣ်ဖဲတဝီန့ၣ် မၤသးဟံၣ်လိကစၢၢ်ခိၣ်ကလိကျါနီၤ လၢတၢ်ကဆိးတၢ်ကတ့ကျါဒါလီၤတဝဲ သံဒိၣ်ကျိသွါပှၢ်တီၢ်ယုၢ်တဝီဖျၢၣ်တဝဲ. တဘျီန့ၣ်နီၤ ထီၣ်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 နီၤ တလၢတဝီလီၤန့ၣ် အိၣ်ဒီးကျဲတဘိတဝဲ ကဲ ပိာ်လီၤကျဲတဘိဒ်နၤဧၢ. တဘျီန့ၣ်နီၤ တဲလိာ်သးဘၣ်နၤ ဘၣ်နၤဘၣ်နၤလီၤနီၤ ပိာ်ထီၣ်ဝဲကျဲတဘိတဝဲ. တဘျီန့ၣ်နီၤ ပိာ် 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 ပိာ်နၤ ပှၤတၢ်ဖံးအဖိတလၢတဝီလၢကျဲလီၤန့ၣ် ထံၣ်ဝဲပှၤဃုာ်တဝဲ မၤအီၣ်ဃုာ်ကနၤတဝဲ. ပှၤဃုာ်မးတဘ့ၣ်တဘ့ၣ်တဘ့ၣ်နီၤ သနာ်က့လၢဝဲသ့ၣ်ဂီၢ်နီၤ မုၢ်ဝါထီၣ်မုၢ်နၤဂီၢ်ဂၤထံၣ်ယၤတဘၣ်ဘၣ်နၤဧၢ, သံကွၢ်သံဒိးနၤက့သ့ၣ်ထံၣ်ယၤတဘၣ်ဘၣ်တဝဲ. တဘျီန့ၣ် ဖးကီၢ်သးအုးမၤသးဘၣ်ကိၢ်ဘၣ်ဂီၤလၢအမါဂီၢ်န့ၣ်နီၤ ဘၣ်ဃးလၢသွံၣ်န့ၣ် ဒ်သိးဖုသးပှၢ်တဲန့ၣ် ကဲ အဝဲအံၤ ဆိတၢ်တဂ့ၤ ထုတၢ်တဂ့ၤ ခီၣ်တလံၤတပျၢ်နာ်က့သ့ၣ်န့ၣ် တဲနါစံနါစူၤတၢ်တဂ့ၤ, သူၣ်ကံၢ်သးလဲပူၤန့ၣ် ပာ်အၢအၢသီသီသုသးတဂ့ၤ, တၢ်ဖိတၢ်လံၤခးအီၤတဂ့ၤ, တဘၣ်မၤသီၣ်မၤသဲတဂ့ၤ, ပကလဲၤကစုအီၣ်ကစုနီၤ ဒ်သိးဖုတဂၤတဲဝဲန့ၣ် တၢ်လီၢ်တီၤန့ၣ် လၢသွံၣ်အိၣ်အလီၢ်မးနီၤ. ပှၤတဘျီန့ၣ်နီၤ က့ၤနၤ ပာ်လီၤက့ၤဝဲနီၤ တၢ်ညၣ်န့ၣ်နၤ အီၣ်က့ၤဝဲထံလၢလဲၤကၠီတၢ်ဖံးတၢ်ညၣ်သ့ၣ်တဖၣ်တဝဲ, အီၣ်ဝဲအီၣ်ဝဲမတၤဝံၤ တဘျီန့ၣ်နီၤ ခးချံနီၤဘၣ်ဘၣ်နၤ ဝံၤထီၣ်ကျိလၢချၢဃံနီၤ, ဝံၤထီၣ်ဒီးတၢ်ဘီနၢၤညၣ်အိၣ်တ့ၢ်တဖၣ်န့ၣ် တဘျီန့ၣ်ထီလီၤ ပိာ်ထီၣ်ဝဲဖးကီၢ်သးခံနီၤယလီၤတဝဲ. တဘျီန့ၣ် ဖျီဖျီဖျီနၤ နၤအုလီၤဝဲပှီၢ်လီၤန့ၣ်နၤ ပှၤ မ့ၢ်တယုၢ်ပှၢ်ကိးဧါ တၢ်ဖိတၢ်လံၤပှၢ်တီယုၢ်နီၤ, တလၢထီၣ်ပှၢ်တီယုၢ်တကွဲးလီၤန့ၣ် ကစၢၢ်ဖးဒိၣ်တလူၢ်တဝဲ, အကတီၢ်ထံးန့ၣ်အိၣ်ဒီးလ့ဖးထီဖျၢၣ်တဝဲ. လဲၤမ့ၢ်တုၤဒုးဘၣ်ဒီးမုၢ်ထူတဝဲ ကဲပလီၤတဝဲ. တဘျီန့ၣ် ဖျီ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 နၤ ပှၤဝါကဒံဝါကဒါနၤဧၢ, ကျဲကပိာ်ဒုတအိၣ်ဘၣ်နၤဧၢတဝဲ. တဘျီန့ၣ်နီၤ တလၢထီၣ်လ့ဖးထီမဲာ်ညါကဲးလီၤန့ၣ်တဝဲ, ပှၤထီၣ်လံတၢ်တိာ်ကြီပူၤကစၢၢ်ဖးသူဖးဒိၣ်တဝဲ. ပှၤမ့ၢ်ထီၣ်ဒုးတုၤလီၤဒီဒုးမုၢ်ဟါတဝဲ, ပှၤဒိၣ်အဒိၣ်အထီတမီၢ်တဝဲ. တဘျီန့ၣ်နီၤ ထီလီၤနီၤ ဆိကမိၣ်ဝဲလၢလၢၢ်သွံၣ် လၢၢ်သွံၣ်နီၤ လူၤကွၢ်လံ တၢ်ကဆိးတၢ်ကတ့တိာ်ကြီပူၤနီၤ ထီၣ်ကွၢ်ထီၣ်ဃုထီၣ်ဝါထီၣ်ခွဲးထီၣ်လူၤဃုလဲၤလိာ်တဝဲ. ထီၣ်ထီၣ်ထီၣ်နၤ ပှၤလီၤတဝးကျဲလီၤန့ၣ်တဝဲ. ပှၤထံၣ်ဘၣ်နၤ အဝဲဒုးမၤဒ်လဲၣ် ဖုသးပှၢ်အံၤတၢ်တဲဒီးအိၣ်ဖဲအံၤဒီး မ့ၢ်တထံးတၢ်ဒ်ယၤ ဒီးတဲတဘၣ်လီၤက့ဘၣ်မးနီၤ. ပှၤတဘျီန့ၣ်နီၤ ဘၣ်ဃးလၢဖါဆၣ်ဝါတဲထီၣ်တခွါန့ၣ် ခွါဧၢ နတၢ်အံၤဒုးမ့ၢ်ထံၣ်ကညီ ဒ်အဒုးတဲလီၤတံၢ်တဘၣ်ဘၣ်မးနီၤ ကဲ ပကဆ့ၣ်နီၤအိၣ်ဘှံးအိၣ်သါတဝဲ. ဖဲဆ့ၣ်နီၤအိၣ်ဘှံးအိၣ်သါအဆၢကတီၢ်န့ၣ်တဝဲ ပှၤတဘျီန့ၣ်နၤ ဘၣ်ဃးလၢတၢ်လူၢ်ကပၤလိၤလိၣ်အဒီခိၣ်တတီၤန့ၣ်မးနီၤ တၢ်နၢ်ဟူတၢ်သီၣ်တခါတဝဲ ကြီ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 နၤဧၢ ဒ်သိးပှၤကညီလိၣ်ကစၢၢ်ဒီခိၣ်ဟဲလီၤတဝဲ. ပှၤတဘျီန့ၣ်နီၤ သၢဂၤန့ၣ် ဆၢထၢၣ်မၤဘျၢတ့ၢ်တဝဲ ကွၢ်စုဝဲဖဲတၢ်ဟဲလီၤလိၤလိၤလီၤန့ၣ်တဝဲ ထံၣ်ဝဲလၢဖံသးပှၢ်တဂၤ ဘ့ၣ်သွံးကုသွံးနၤဧၢ အလိၤအမဲာ်သၣ်နၤဧၢ အနါဒ့ခံန့ၣ် လီၤဂာ်လၢာ်န့ၣ်တဝဲ. ဖံလံၤ ဒီးဖျီၣ်ဖံနၤအံၤ ဖံအိၣ်ဖဲကစၢၢ်ဖးဒိၣ်တၢ်လီၢ်တၢ်ကျဲတကွဲးလဲၣ်ဖံလံၤ. ကဲ နၤန့ၣ်ဖးကီၢ်သးမ့ၢ်ဧါဒီး လဲၤသ့ၣ်ညါယမံၤယါလီၤဖံ. နလိၣ်ဘၣ်လၢၢ်သွံၣ်မ့ၢ်ဧါဒီး ဖံယလိၣ်ဘၣ်လၢၢ်သွံၣ် လၢၢ်သွံၣ်အိၣ် လၢၢ်သွံၣ်အိၣ် ကျီန့ၢ်ဝၣ်ပီၤတကပီၤတဝဲ. အပှၤတဘျီန့ၣ်နီၤ ဘၣ်ဃးလၢပကတဲမးနၤ ဖါဆၣ်ဝါဒီး ဖးပီၤကျဲန့ၣ် ကွၢ်သးယၢ်ကီယၢ်ကီနၤဧၢ သးဒံဒီလီၤယံၤ ဒီးဖံသးပှၢ်ဒီး ပဃုလၢၢ်သွံၣ်လဲၤလိာ်တၢ်ထံၣ်ဒီးလၢၢ်သွံၣ်လဲၤအိၣ်ဖဲလဲၣ်. ပှၤနသီၣ်တသဲဘၣ်နၤဧၢ. တဘျီန့ၣ်နီၤ ဘၣ်ဃးလၢဖးကီၢ်သးန့ၣ် ကျီလီၤယံၤလီၤ ဘၣ်မနုၤဝဲနီၤ ဖုသးပှၢ်ဂၤန့ၣ်တဲဘၣ်ဝံၤလံမးနီၤ ကျီကျီကျီဝဲတကပီၤတဝဲ. ကဲ အိၣ်ခိးဖံဖဲအံၤအီၤ, ဖံကထီၣ်ဟးဖှံလၢသ့ၣ်ခံန့ၣ်တဲဝဲ, ပှၤဖံသးပှၢ်န့ၣ် ကၠီဒီးဝၣ်မီတမီတဲဝဲ, ပဃးထီၣ်သ့ၣ်စုကပၤလီၤချ့မးတဲဝဲ, ထီၣ်မးဖြီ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 လီၤန့ၣ်နီၤ, ပှၤတဘျီန့ၣ်နၤဧၢ တဲဝဲဒၣ် ဟးဖှံလၢဝၣ်မီတဲဝဲ, ဟးဖှံမးရီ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 ဒီး ပှၤတဖျဲဖိနၤ ဖိးလီၤသ့ၣ်လံတဲဝဲ, ဖိးလီၤသ့ၣ်ရီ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 နၤ, ကဲဖံလံၤဧၢ, ကးဘၢဃာ်အခိၣ်နီၤ အုၣ်ထီၣ်တဂ့ၤအီၤ, ခဲမုၢ်ဆ့ၣ်ဂီၤခီန့ၣ် အုၣ်ထီၣ်အခိၣ်န့ၣ် သနာ်က့နၤ အဝဲန့ၣ် မ့ၢ်ဒၣ်လၢၢ်သ့ၣ်လီၤတဲဝဲ. ဖံသးပှၢ်န့ၣ် ဟ့ၣ်လီၤဝဲသ့ၣ်ဝၣ်မီတမီလီၤန့ၣ် ဖံသးပှၢ်န့ၣ်က့ၤထီၣ်တဲဝဲ, ဖံသးပှၢ်က့ၤထီၣ် ဖြီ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 န့ၣ် ကဒၢကဒၢကဒၢလီၤမးတဲဝဲ, ပှၤဖးကီၢ်သးန့ၣ်နၤ ဆိကမိၣ်ဝဲဒုးန့ၢ်လၢၢ်သွံၣ်လံနီၤ သနာ်က့န့ၣ်တဲဝဲ, ဘၣ်ဃးလၢဖးဖီကျဲဒီးဖးဆၣ်ဝါန့ၣ် ကိးပူၤအီၣ်ဘၣ်ဒီးက့လီၤ ဖံသးပှၢ်အံၤဒုး ထီၣ်မၤသ့ၣ်နၤ, တလီၤဆီဒီးတၢ်အုၣ်တၢ်သီၣ်ဘၣ် စုတပၤလီၤတဲဝဲ, ဟဲလဲၤဟးဖှံယၤလၢသ့ၣ်ခံဂၤထံးယၤတဘၣ်လဲၣ်နီၤ တသီၣ်တသဲနီတဂၤလီၤတဲဝဲ. တဘျီန့ၣ် ဖးကီၢ်သးဒုးကွၢ်ဒုးမုၢ်ဒီးလါဒီး မၤသးဘၣ်ထီၣ်ကယီကယီလံမးနီၤ, ကဲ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  ဖဲလဲၣ်သုတၢ်အံၤ, အံၤ ပရုကလၤ, တမ့ၢ်ဘၣ်နၤခွါ တၢ်ခဲအံၤထံးယၤတဘၣ်လဲၣ်နၤ, လဲၤထီၣ်ဘူးဒၣ်ဒီး ထီၣ်ဘူးထီၣ်ဝဲတၢ်ဖီခိၣ်န့ၣ်နၤ မုၢ်ဟါလီၤယလီၤ ပကမံဖဲတဲဝဲ. ပှၤတဘျီန့ၣ်နီၤ ဖးကီၢ်သးဒီးပကတဲမးနၤ အဝဲဒၣ်ဖးဖီကျဲခံဂၤန့ၣ်နီၤ ပှၤတသီၣ်တသဲလၢၤဘၣ်နၤဧၢ, ကွၢ်ဝဲဒီးဖးကီၢ်သးဂၤကၠီဒီးဖံသးပှၢ်နၤ, ဒီးဟးဖှံဝၣ်မီမီမီခဲန့ၣ်တဘၣ်နၤ, တဘျီန့ၣ် ထီၣ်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 န့ၣ် မုၢ်ဟါလီၤန့ၣ် တၢ်အုးဝဲကစၢၢ်ဖးထီခံလူၢ်န့ၣ်အဒီခိၣ်န့ၣ်လီၤတဲဝဲ. ပှၤတၢ်အုးဝဲအဒီခိၣ်လီၤနၤ, တဘျီန့ၣ်နီၤ ပာ်လီၤထၢၣ်ဖိမီဖိနၤဧၢ, ပာ်လီၤဝဲဒၣ်ဖံသးပှၢ်ဟးဖှံအမီတမီန့ၣ်ဃဲတဲဝဲ. တဘျီန့ၣ် အိးထီၣ်ကွၢ်ဝဲခိၣ်ဘၣ်နီၤ, တဖျၢၣ်ဖိနၤ ပှၤဘျံးလီၤဝဲဒၣ်နီၤ ထၢၣ်ဖိမီဖိလီၤဒီး ဃုဒ့သ့ၣ်ဒ့ဝၣ်ဒ့နီၤ တဘျီန့ၣ်နၤ မၤကဲထီၣ်က့ၤဝဲမ့ၣ်အူနီၤ ဖဲတၢ်ကတီၢ်ထံးတဲဝဲ. ဖဲပကတဲမးနီၤ ဖးကီၢ်သးမၤကဲဝဲမ့ၣ်အူဆၢကတီၢ်န့ၣ်တဲဝဲ, ပှၤဘၣ်ဃးလၢပကတဲမးနီၤ ဖးဆၣ်ဝါဒီးပုၢ်ဒ့ဖးဖီကျဲန့ၣ် ကွၢ်ဃီၤဝဲဒၣ်ဖးကီၢ်သးန့ၣ် ပှၤမ့ၢ်ပံၤဒံးနၤဧၢ, ကၠီဒီးဖံသးပှၢ်ဟးဖှံဒီး ပကတဲမးနီၤ မ့ၢ်ဘၣ်ဘၣ်သ့တကဲးတမှဲၤ အဆံၣ်မီတမီဒီးပာ်လီၤဖဲတၢ်ကတီၢ်ထံးနၤ, လီၤဂာ်မးတတဲနီၤပှၤအါလၢၤဘၣ်နၤဧၢ. ပှၤတဘျီနီၤ တုၤလၢမ့ၣ်အူကဲလီၤန့ၣ် မၤကလၢာ်ထီၣ်က့ၤဝဲတၢ်ညၣ်လီၤဒီး ကွၢ်ဃီၤဝဲတခွါဒီးပုၢ်ဒ့န့ၣ်, ဒီးလီၤ သုသၣ်ဃံသုတၢ်ညၣ်ယၤဒီး, ပှၤကွၢ်လီၤသးယၢ်ခီယၢ်ခီ ဟဲသုးဘိးသးကယီကယီနၤ, ပှၤတမ့ၢ်ဘၣ်နၤခွါဧၢ, ဖံသးပှၢ်တဂၤန့ၣ် လီၤတူၢ်လီၤဆီရၤမး, လဲၤထီၣ်ဟးဖှံလၢသ့ၣ်ခံန့ၣ် ကၠီဒီးအဆံၣ်မီတမီဂၤထံးယၤတဘၣ်လဲၣ်နၤ, လၢၢ်သွံၣ်လၢၢ်သွံၣ်သီၣ်သဲတဂ့ၤ. ပှၤတဘျီန့ၣ်နီၤ ဘၣ်ဃးလၢပကတဲမးနၤ ပုၢ်ဒ့နီၤ ဖးဖီကျဲန့ၣ် ကွၢ်ဃီၤဝဲဒၣ်ပကတဲမးနၤ ဖးကီၢ်သးန့ၣ်, တမ့ၢ်ဘၣ်နၤကၠီ တၢ်လၢလၢၢ်သွံၣ်န့ၣ် တမ့ၢ်အိၣ်တၢ်လီၢ်တၢ်ကျဲဒ်သိးဖံသးပှၢ်ဟးဖှံလၢသ့ၣ်ခံတမ့ၢ်ဘၣ်. လၢၢ်သွံၣ်န့ၣ်အိၣ်လၢ ကစၢၢ်ဖးဒိၣ်လၢကဆိးလ့ကဆိးနီၤ တၢ်သ့ၣ်တဖၣ်န့ၣ် လီၤဂာ်ဒ်သိးတၢ်သွံၣ်န့ၣ်, သနာ်က့န့ၣ်နၤ ပှၤတၢ်ခဲဒုးမ့ၢ်မ့ၢ်ဧါဒီး အလါ နၤတဂၤအံၤ ကပျးနၤလီၢ်ခဲမုၢ်ဆ့ၣ်န့ၣ်, ပှၤတဘျီန့ၣ်နီၤ သူၣ်ခုသးခုလီၤလံ လၢကစၢ်ကျီကစၢ်ကျါဒုး န့ၢ်ဝဲလၢၢ်သွံၣ်လံမးနီၤ. တဘျီန့ၣ်နီၤ ဂဲၤအီၣ်ဂဲၤအီဝဲတၢ်ဖျါဖိနၤ အီၣ်တၢ်အီတၢ်မတၤဘျီန့ၣ်နၤ, ပှၤမၤသးပကတဲမးနီၤ ဖးကီၢ်သးန့ၣ် အိၣ်လၢကစၢ်ကျီကစၢ်ကျါလီၤမးနီၤ သနာ်က့န့ၣ်နၤ တသီၣ်တသဲဘၣ်တဲဝဲ. ကွၢ်က့ၤဝဲပကတဲမးနီၤ ဘၣ်ဃးလၢအဝဲဒၣ် အတခွါဖးဆၣ်ဝါဒီး ပုၢ်ဒ့ပကတဲမးနၤ ဖးဖီကျဲန့ၣ်တဲဝဲ, တဲသကိးတၢ်နံၤနူၤနံၤနူၤနီၤ, ပှၤတမ့ၢ်ဘၣ်ကၠီ နတခွါတဝီသးပှၢ်ဖးကီၢ်သးဂၤမ့ၢ်ပံၤဒံးနီၤ ဆိကမိၣ်လၢဖးကီၢ်သးန့ၣ် ပျုၢ်ထီၣ်လံဝဲ. ဖးကီၢ်သးတသီၣ်တသဲဘၣ် တၢ်ဖုသးပှၢ်တဲပာ်ဝံၤလံမးနီၤ. ပှၤတဘျီန့ၣ်နီၤ ဒီးမုၢ်နၤယီၤလီၤနီၤ ပှၤဘၣ်ဃးလၢ ဖးဆၣ်ဝါဒီးပုၢ်ဒ့ကဲဒုးမံန့ၢ်ဘၣ် ဖးကီၢ်သးဒုး ကွၢ်ဃီၤဝဲသ့ၣ်ဘျးဘျးနီၤ ဘူၣ်သးမံအဒီးခွါပုၢ်ဒ့ ဘူၣ်သးမံမံအီၤ အိၣ်ခိးတၢ်လၢသးဘူၣ်သးမံက့ၤမးဒီး သးကိးကဲထၢၣ်သုတဝဲ. ပှၤခံဂၤန့ၣ် တသီၣ်သဲဒီးယဲဝဲ ကျဲကျါခိၣ်ကျဲလီၤယဲလီၤဝဲ. တဘျီန့ၣ်နီၤ အိၣ်ခိး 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 အိၣ်ခိးနၤ ပှၤဘူးလီၤလၢပဖီမုၢ်လီၤနၤ ပှၤခံဂၤန့ၣ် ဘူၣ်သးမံတဝဲ. ခံဂၤန့ၣ် ဘူၣ်သးမံလီၤဒီး ဖးကီၢ်သးန့ၣ်နၤ အိၣ်ခိးဝဲသ့ၣ်ဖးယံာ်ညါနီၤ တဲနၤနီတမံၤဘၣ် သးကဘၣ်မံလီၤယဲလီၤ မ့တမံအီၤဒီး ခဲမုၢ်ဆ့ၣ်က့ၤဒုး ဘၣ်လီၤဂံၢ်ဘါတအိၣ်နၤ. ဖးကီၢ်သးတီလီၤဒီး ပသးကြီကြီန့ၣ်လီၤတဝဲ. တုၤလၢမုၢ်ဆ့ၣ်ဝါလီၤန့ၣ် ဖးကီၢ်သးနီၢ်သးဂီၤမးနၤ ခံဂၤန့ၣ်နၤဧၢ ကသးကြီကြီလီၤ. ပှၤမုၢ်ထီၣ်ထီထီၣ်တစဲးလီၤန့ၣ် ဖးကီၢ်သးန့ၣ်နၤဧၢ ကိးဂဲၤထၢၣ်ဝဲသ့ၣ်ဒီးယဲလီၤဝဲ. ဖီဒီးဝဲသ့ၣ်ခီၣ်ဒ့န့ၣ် ဂဲၤထၢၣ်ဂဲၤထၢၣ်ဂဲၤထၢၣ်တဝဲ, အိၣ်ဂဲၤထၢၣ်မးရီပြးနၤဧၢ, ဒီးဖျီၣ်ဒၣ်အံၤ, တမ့ၢ်ဘၣ်, ကွၢ်ကွၢ်အံၤ လၢၢ်သွံၣ်မ့ၢ်ယၤဒီးပုၢ်ဒ့တဝဲ, ပှၤတဘျီန့ၣ် ဖးကီၢ်သးန့ၣ်နၤ အိးထီၣ်ကွၢ်ကွၢ်န့ၣ် လၢၢ်သွံၣ်တဝဲ, နထံၣ်ဧါအံၤ, ပှၤတဘျီန့ၣ်နၤ သွံၣ်သူဂီၤ ဒ်သိးပှၤသွံၣ်တဝဲ, ပှၤမၤသးဝဲသူဒုဒိအါတစဲးဖိတဲဝဲဒၣ် ဝၣ်မီပူၤန့ၣ်နၤ အိၣ်ဝဲဒီးဝၣ်မီန့ၣ်တဝးဒီးယံၤတဲဝဲ ပှၤဘၣ်ဃးဒီးဖးဘီကျဲန့ၣ် ကွၢ်လီၤဝဲန့ၣ် လၢၢ်သူဟံၣ်ယီၤတဲဝဲ, ယကနဲၣ်ပၠးနၤလီၤ သနာ်က့တၢ်သ့ၣ်တဖၣ်အံၤ တချုးလၢသးဟဲန့ၣ်ဝဲနီၢ်ဖုသးပှၢ်တဂၤတဲပၠးပှၤလံ တဲပၠးပှၤဝံၤမးဒီး အဝဲဒၣ်ဒီးကၠီဒီးမၤနီၣ်ဃာ်ဒီး ပကတဲမၤနီၣ်န့ၣ်လီၤ မ့ၢ်တကနၣ်ဖုသးပှၢ်ကလုၢ်ဘၣ်ဒီး တန့ၢ်ဘၣ်ဘၣ်ဘၣ်သ့ၣ်တဖၣ်အံၤ ဖုသးပှၢ်သ့ၣ်ညါဝဲအိၣ်ဒီးအနံၤမ့ၢ်နီၤ ပှၤတဘျီန့ၣ်နီၤ ကနၣ်ယၤကီယၤကီနၤ, ဒီးအိၣ်ဒီးအနံၤန့ၣ်မ့ၢ်ယၤလၢသးဖုကၠိသးဖံကၠိလၢညါဃုဝဲညီကါက့ၤလီၤနၤဧၢ, ညီဝဲတၢ်ဘူၣ်တၢ်ကၢ်မ့ၢ်ဂ့ၤန့ၣ်မ့ၢ်နီၤ, တၢ်သ့ၣ်တဖၣ်အံၤ ဒ်သိးဖုသးပှၢ်တဲယၤန့ၣ်အဂ့ၤမနုၤလဲၣ်န့ၣ်, ဘၣ်ဃးလၢကျိချံပှၤသးကျါနၤဧၢ, တၢ်ဒုးတၢ်ယၤကျါနသူသ့နီၤယ့ၣ်လီၤ, ဘၣ်ဃးလၢပှၤကူၣ်အၢကူၣ်သီနၤနီၤ, ဘၣ်ဃးလၢပကတဲမၤနၤ တဲပရဲၣ်ပှၤတဃာ်နီၤ, ဘၣ်ဃးလၢတၢ်ဝံတၢ်ကလၤလၢအၢသီသ့ၣ်တဖၣ်န့ၣ် ကူနၤတန့ၢ်ညီညီလီၤယ့ၣ်ဘၣ်, ဒ်န့ၣ်တဲဝဲ ပှၤဘၣ်ဃးလၢပကတဲမၤနီၤ ဖးဘီကျဲတၢ်နၢ်ဟူဝဲနီၤ ထံၣ်ဘိဝဲဒ်နီၢ်န့ၣ်တဲဝဲ, ပှၤကၠီမ့ၢ်ဒ်သိးတဲန့ၣ်, တၢ်လၢလၢၢ်သွံၣ်အံၤ ဂ့ၤတၢ်ဘျုးကလုာ်ညါတဲဝဲ, ကဲအဝဲဒုးသးမါဒုးကဘၣ်ဘျါလီၤကဲ အီၣ်တၢ်ဘျီပဖျီတဲဝဲ, ပှၤတဘျီန့ၣ်အီၣ်တၢ်အီတၢ်မတၤဝံၤနီၤ တဘျီန့ၣ်တဲသးဘၣ်နၢ်ဘၣ်နၢ်လီၤန့ၣ်တဲဝဲ, ထိၣ်လီၤကိၣ်လိၤလိၤဖဲနီၤ က့ၤဝဲမနၤဂၤလီၢ်တဲဝဲ ဟဲဝဲမဟါဂၤလီၢ်န့ၣ်မ့ၢ်နီၤ, တဘျီန့ၣ်လီၤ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 နၤ ပှၤတၢ်အုးဝဲထံၣ်ဝဲဖုသးပှၢ်လီၢ်လီၤန့ၣ်တဲဝဲ, ပှၤလၢၢ်သွံၣ်တဲဝဲ, ပှၤတဘျီန့ၣ်နၤ အိၣ်လၢကစၢၢ်ဖးဒိၣ် ပကတဲမၤနီၤ အကဆိးန့ၣ်တဲဝဲ, ပှၤမၤသးအိၣ်တ့ၢ်က့ၤအဘုးအဘီနီၤအလီၢ်လီၤတဲဝဲ, သနာ်က့န့ၣ်နၤ လီၤဂာ်ဒ်သိးအိၣ်ဒီးပူၤထံမူတဆိလီၤယ့ၣ်လီၤတဲဝဲ, သနာ်က့န့ၣ်တဲဝဲဒၣ် အဝဲတအိၣ်လီၤမ့ၢ်နီၤ, တၢ်ဂၤန့ၣ်ဘၣ်ဒီးဖးလၢၢ် ဖးလၢၢ်ဝဲလဲၣ်နီၤ ဖးကီၢ်သးဟံးန့ၢ်ဝဲလၢာ်လံတဲဝဲ သနာ်က့နၤ ဖးကီၢ်သးနီၤ ကွၢ်စီလီၤကွၢ်စီလီၤန့ၣ် အိၣ်ဒီးကစၢ်မုၢ်တၢ်သ့ၣ်တဖၣ်အံၤမ့ၢ်နီၤ, ပှၤနဃုလီၤတဘၣ်ညီလီၤယ့ၣ်ဘၣ်နီၤ, တၢ်ထံတၢ်တီကစၢ်နၤဧၢ တၢ်ကစိၤကစၢ်မ့ၢ်ဟ့ၣ်ဘၣ်ဒုးန့ၢ်ဝဲကြီညီလီၤယ့ၣ်ဘၣ်မ့ၢ်နီၤ, ပှၤကညီလၢဃုဝဲဘၣ်ညီထံၣ်ဝဲသ့ၣ်တဖၣ်န့ၣ် တၢ်ဘူၣ်တၢ်ကၢ်ဖးဂ့ၤဘၣ်သ့ၣ်တဖၣ်န့ၣ်တဲဝဲ တဘျီန့ၣ်နီၤ ပှၤမၤတဘၣ်ဘၣ် လီၤလီၤတဲဝဲလီၤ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 နၤ, ပှၤမုၢ်ထူၣ်လီၤဒီး လီၤဝဲဒၣ်ဖဲကစၢၢ်ခီၣ်ထံးလီၤဒီး မုၢ်ဘၣ်လါဘၣ်န့ၣ်ဝဲသ့ၣ်ကဲဝဲယံၤတဲဝဲ, တဘျီန့ၣ်နီၤ ကဲန့ၣ်အိၣ်ဘှံးအိၣ်သါအီထံအီနီၤန့ၣ် စဲးကဲအံၤဝဲတဝီဖျၢၣ်လီၤတဲဝဲ, တဘျီန့ၣ်နီၤ ဖျီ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 လီၤန့ၣ် ကွၢ်လီၤတဝီဖျၢၣ်န့ၣ် ဖုမၤဆၢဖုးတဲဝဲ တဘၣ်လိာ်သးတဘၣ်ဃုာ်ဘၣ်သံဘၣ်, ဘၣ်ဘျီတဝီကတီၢ်ထံး တဝီသ့ၣ်အိၣ်မးခဲယုာ်လၢ်တဲဝဲ, တဝီလၢဒုးတဝီဘၣ်ဒီးပှၤကညီတဘျုးကၠိလံ, ထံၣ်ပှၤကညီနီတဂၤဘၣ်တဲဝဲ, ထံၣ်ဝဲဒ်သိးပှၤဒဲဃာ်ပြဲး ပှၤဟံၣ်ဃာ်ပြဲးနီၤ, မၤသးအထူၣ်ဒ်သိးပအိၣ်အီၣ်ထီၣ်အုၣ်ထီၣ်ကျါလၢာ်လံ, တဝီဖျၢၣ်န့ၣ်ဝဲ ဟံၣ်ခိၣ်ဖဲ 20 ဘျဲၣ်ဘျဲၣ်လီၤတဲဝဲ ပှၤသၢဂၤန့ၣ် ကွၢ်သးယၢ်ဃီယၢ်ဃီဒီးဖျီ, ဟဲမံဘၣ်ဟဲအီၣ်ဘၣ်မူးမူးနီၢ်နီၢ်ဒီး ဟဲက့ၤတုၤယါလီၤဃီလီၤတဝီလၢအံၤ, လီၤဂာ်တဝီလီၤလံၤဖိဃာ်လၢမတုမရုလၢခံလၢပျၢၤလံမုၢ်ကၠီတဲဝဲ, ကွၢ်သးယၢ်ဃီယၢ်ဃီ မၤတဘၣ်ဘၣ်ဒီး ဆ့ၣ်နီၤအိၣ်ဘှံးအိၣ်သါကွံာ်ဝဲဖဲတဝီကတီၢ်ထံးန့ၣ်လီၤ. အိၣ်ခ့ဒီပုၢ်ဒီဝဲၢ်နီၤ မၤတဘၣ်ဒီးစ့ဝါနီၣ်ဂံၢ်ဃိးကိးတကိးအံၤ ပှၤဆၢထီၣ်ဆိန့ၣ်ယၤဒုးတုၤဆိဘၣ်စၢၤဖဲလီၤနီၤ. ဃ့ဝံသးစူၤပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးလီၤမးနီၤ သနာ်က့မ့ၢ်ဖုၣ်ဝဲတစဲးဝါဒီးတဲတဘၣ်ဒီးစ့ဝါ ခိးကနၣ်ဝဲလၢနီၣ်ဂံၢ် 9 ကိးတကိးဝဲဂီၢ်န့ၣ်နီၤ မ့ၢ်ကပှဲၤကံပှဲၤကီၤဒုးတဲလီၤတံၢ်တဘၣ်ဘၣ်နီၤ ခိးကနၣ်လၢပှၤဆၢထီၣ်ယၤမ့ၢ်တုၤဒီး ကတဲနီၤသ့နသုတဘျီဃီလီၤမးနီၤ. တနံၤညါဝဲဒၣ်ပှဲၤလီၤ လီၤတူၢ်လီၤဆီအိၣ်နီတမံၤဘၣ်. တဲဒၣ်မ့ၢ်လီၤတူၢ်လီၤတဲဘုတံၢ်ဘုတၢ် လဲၤသးမ့ၢ်ဘျ့တစီဒီး ဃ့ဝံသးစူၤပှၤဒိကနၣ်တၢ်ဖိကိးနံၤနီၢ်ဂၤဒဲး မ့ၢ်လီၤတဲာ်သုထၢပှဲၤ မ့ၢ်ကမၣ်သုကဘီဘၣ် မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါမ့ၢ်တၢ်ဆၢဂ့ၤဆၢဝါသုန့ၣ်လီၤနီၤ. တၢ်ဘျုး.